နဟဲဆၢန့ၢ်အတၢ်တခါအံၤ ဘၣ်လၢအဘၣ်ဆဲးလၢယၤဟီ အမ့ၢ်ဘၣ်ဆဲးလၢယၤဘၣ် ယကွၢ်တမုာ်ဘၣ် ယၤန့ၣ် မ့ၢ်ဘၣ်ဆဲးလၢယၤမး ယကွၢ်မုာ်. Hello, ဂီၤနံၤဟါလၢအဂ့ၤကိးဂၤဒဲး, ဒီပုၢ်ဝဲၢ်, ကမျၢၢ်, သုးခိၣ်သုးနၢ်လၢယအဲၣ်ခဲလၢာ်, ယလဲၤန့ၢ်ဝဲလၢသုသ့ၣ်ညါမ့ၢ်ယၤတၢ်တခါန့ၣ် ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သ့ၣ်နီၤ, စကဲမူဟဲကဒါဒီးလံနီၤ. Hello, တၢ်ကစီၣ်လၢအမုာ်နီၤ. တၢ်ကစီၣ်လၢအမုာ်နီၤ, စကဲမူကဟဲတဲပၠးဒၣ် တၢ်ဂ့ၢ်တၢ်ကျိၤတစဲးတမှဲၤဘၣ်ဃးဒီးလၢတၢ်ပဲာ်အၢပဲာ်သီဖိသ့ၣ်တဖၣ်နီၤ, ဒီးတကးဒံးဘၣ်န့ၣ် ပှၤကညီစှၤဒံစှၤဂၤလၢ အဝဲသ့ၣ်တ့ထီၣ်ဝဲကရူၢ်ဒံးဧါနီၤ, ပှၤစှၤဒံစှၤဂၤသ့ၣ်တဖၣ်န့ၣ် ကဲထီၣ်အပိာ်ခွါလဲလဲလီၤနီၤ. ပိာ်ခွါလၢတဲအီၣ်ပှၤဂ့ၢ်တဒူၣ်န့ၣ်မ့ၢ်နီၤ, အဃိန့ၣ် ကဒိကနၣ်သုအဝဲသ့ၣ်ကလုၢ်မ့ၢ်နီၤ. တမံၤဂ့ၤတမံၤဂ့ၤ ဒီပုၢ်ဝဲၢ်သ့ၣ်နီၤ, ပဝဲပကဲပိာ်မုၣ်ပတဲအီၣ်ပှၤဂ့ၢ်န့ၣ် ပလုၢ်ပလၢ်အိၣ် လၢပတဲအီၣ်ပှၤဂ့ၢ်, ပိာ်ခွါတဲအီၣ်ပှၤဂ့ၢ်န့ၣ် ပာ်လီၤရၢၢ်ဖးဆါညါ, လီၤရၢၢ်ဖးဆါညါ, ပှၤတဒူၣ်ယဲၢ်ပှၤဖးန့ၢ်, ပှၤ NCA အထွံၣ်ဖးချုးဒူၣ်ယဲၢ်ပှၤဖးန့ၢ်, တ့ထီၣ်လၢကရူၢ်ဘျီန့ၣ် တဲအီၣ်ဝဲဒၣ်ပှၤဂ့ၢ်, မပြောလိုက်ချင်တော့ဘူး ပယီၤတဲဝဲဒၣ်နီၤ. အဃိန့ၣ် အဝဲတဲအီၣ်ပှၤဂ့ၢ်ညါန့ၣ် တဲနၤလၢယဖိပှ့ၤပှ့ၤပှ့ၤ မၤအီၣ်လၢကရူၢ်န့ၣ် တဲအီၣ်ပှၤဂ့ၢ် ဖးန့ၢ် ပှၤပိာ်ခွါခဲခဲတဒူၣ်အံၤမၤတဂ့ၤ တဲအီၣ်ပှၤဂ့ၢ်န့ၣ် တဲပှၤဂ့ၢ်ညါန့ၣ် နၤန့ၣ်မးဒံးပှၤမုၣ်ပှၢ်ဒံး ပှၤပိာ်မုၣ်မးန့ၣ် ဘၣ်လုၢ်အီၣ်အဝဲသ့ၣ်မး, လဲၤတၢ်မၤမးတဲအီၣ်ပှၤဂ့ၢ်မးတချုးဘၣ် လၢအဝဲသ့ၣ်န့ၣ် တဲအီၣ်ပှၤဂ့ၢ်ဖးန့ၢ်, ဟ့ၣ် ဆါတံၢ်ဒီး ဖးဆါညါမး အခီပညီပှၤတဒူၣ်န့ၣ်, အဃိန့ၣ် ပှၤကညီလၢတဲအီၣ်ပှၤဂ့ၢ်သ့ၣ်တဖၣ်န့ၣ် ပကဒိကနၣ်ကလုၢ်နီၤ, ဒီးတဂၤဘၣ်တဂၤန့ၣ် သုကသ့ၣ်ညါလီၤနီၤ. ယကစးထီၣ်ဆိနီၤ ပှၤကညီလၢတဲတၢ်သ့ၣ်တဖၣ်အံၤန့ၣ် အဝဲသ့ၣ်တ့ထီၣ်ဝဲကရူၢ်မး, တဲအီၣ်ဝဲဒၣ်သုးခိၣ်ကျၢၢ်နဒါဂ့ၢ်, တဲအီၣ်ဝဲဒၣ် KTLA ဂ့ၢ်, ကိးထွံၣ်ကိးထိးဝဲ KTLA နီၤ, အဃိန့ၣ် ယကဒိကနၣ်သု လၢအဝဲဒၣ်အရ့ဒိၣ်ရ့ဒိၣ်ဒူၣ်န့ၣ်နီၤ, မ့ၢ်ဘျီဒ်န့ၣ် KTLA အိၣ်လၢကီၢ်ချၢသ့ၣ်တဖၣ်အံၤန့ၣ် ဒ်အံၤဒ်နုၤ, ဒီးပှၤလံၣ်အီၣ်ကျိၣ်လံၣ်အီၣ်စ့ဒ်အံၤဒ်နုၤနီၤ, အခီပညီန့ၣ် အဝဲသ့ၣ်တတဲလၢလဲခိၣ်ဘၣ်. အဝဲသ့ၣ်အိးထီၣ်ဝဲကရူၢ်ဖိတကရူၢ်, ဒီးတဲအီၣ်ပှဲၤပှၤဂ့ၢ်နီၤ, အဃိန့ၣ် ပမ့ၢ်ကနၣ်က့ၤဒၣ်တၢ်စံးတၢ်ကတိၤသ့ၣ်တဖၣ်ပှၤပိာ်ခွါလဲလဲလီၤ. ယသ့ၣ်ညါဘၣ်န့ၣ် အဝဲဒၣ် Karen Hero တဂၤ အကလုၢ်မး ယဖီၣ်ဘၣ်မး တၢ်လၢ Karen Hero အကလုၢ်န့ၣ် ယဖီၣ်ဘၣ်မး, ဘၣ်ဝဲဒၣ်တၢ်ပိာ်ခွါဟု သုးခံတဂၤ, မ့ၢ်ဘျီဒ်န့ၣ် အိၣ်ဒံး tomorrow ကီၢ်သူလ့ၤတဂၤ, တၢ်တဂၤန့ၣ်ဒ်အဝဲဆိၣ်တၢ်အါကတၢၢ်လီၤမးနီၤ, ဆိၣ်သုးခိၣ်ကျၢၢ်နဒါ ဆိၣ် KTLA ကိးထွံၣ်ကိးထိး KTLA အါကတၢၢ်လီၤ, ယကဒိကနၣ်သုလၢအတၢ်ကလုၢ်မးနီၤ. အဃိန့ၣ် ပမ့ၢ်ဘၣ်တဲန့ၣ် ပဝဲပပှၤကညီန့ၣ် ပတတဲလၢတဃူတဖိးဘၣ်ဒ်တမ့ၢ်ဘၣ်, အဝဲအိၣ်ဒီးလၢအိၣ်ဝဲဒၣ်ဒီးပှၤကညီလၢမုၣ်ကီၤလံၢ်လၢမၤအၢမၤသီ, ဒီးတဲတရီတပါဒၣ်ပှၤကလုာ်ကဒဲကဒဲန့ၣ် ယဆိကမိၣ်န့ၣ် အဝဲကန့ၢ်ဝဲဒၣ်ခိၣ်ဖးမးနီၤ. အဃိန့ၣ်ဒီး ပကဒိကနၣ်ဝဲ အဝဲဒၣ်ဒီပုၢ်ဝဲၢ်စှၤဒံစှၤဂၤ နီၤ. အဃိန့ၣ် တကျဲမဲာ်ထံကရၢဆိ, ထွံၣ်ကရၢဆိတကျဲမဲာ်ထံကရၢဆိ, ထွံၣ်ကရၢဆိတကျဲမဲာ်ထံကရၢဆိ, ထွံၣ်ကရၢ, KTLA ကျါန့ၣ် တမျၢ်ဖီကျါန့ၣ်, ခးမးပယီၤလၢ Facebook လီၤမး, ခးပယီၤလၢကလံၤကျါယၤမ့ၢ်ဧါ, အထီၣ်န့ၣ်ပယီၤစခါကွဲးတလီၤ, ခးသုပယီၤပှၤလီၤ, ထွံၣ် KTLA ထွံၣ်တဘျီမဲာ်, ထွံၣ်ကၠီၤနဒါ, ထွံၣ်ကဘၣ်ဝါ, ထွံၣ်ကခွံ, ထွံၣ်, ထွံၣ်ဆးလီၤ, ထွံၣ်အစိဝါ, ထွံၣ်လဲၤလဲၤလီၤ, ပှၤတဂၤအံၤန့ၣ်မတဂၤလဲၣ်န့ၣ်နီၤ, ပှၤတဂၤအံၤန့ၣ်မတဂၤလဲၣ်န့ၣ် အ Facebook န့ၣ် မံၤလၢ Tomorrow ကီၢ်သူလ့ၤ, အီၣ်နာ်က့ဟဲသွ့န့ၢ်ယခိၣ်နူာ်, အီၣ်နာ်က့ဟဲတဲယၤမျိုးမျိုး, ဘၣ်ဆၣ်နာ်က့ဖဲလၢအဝဲတဲယၤခါန့ၣ် အဝဲတတဲအၢတဲသီ KTLA ဘၣ်. အတဲဟဲဟ့ၣ်ကူၣ်ဟ့ၣ်ဖးယၤ ဟဲကစၢ်ထီၣ်ဝဲဒၣ်ယခံလၢယကဘၣ်တဲဒၣ်ဒ်အံၤဒ်နုၤ, ဘၣ်ဆၣ်သနာ်က့န့ၣ် အဝဲဒၣ်ယတဟံးန့ၢ်ဘၣ်နီၤ. အဃိန့ၣ် အဝဲဟဲတဲလၢယၤတနံၤညါအံၤန့ၣ် ယဆၢန့ၢ်အီၤတၢ်ကလုၢ်တခါလၢအဝဲဆိၣ်ဝဲဒၣ်သုးခိၣ်ကျၢၢ်နဒါ, အဝဲဆိၣ်ဝဲဒၣ် KTLA ဒ်အံၤဒ်နုၤ, ဒီးဖဲလၢယဆၢန့ၢ်အီၤဆၢကတီၢ်န့ၣ် အဝဲညံဝဲဒၣ်လၢ ဒ့မုၣ်တၢ်တဂၤအံၤ တမ့ၢ်သးဘၣ် ယတဲအီၤကၠီနကလုၢ်န့ၣ် ယတဖီၣ်ဘၣ်. အဃိန့ၣ်လၢဖဲန့ၣ်ဘျီန့ၣ် အဝဲတဲဆူၣ်ထီၣ်တၢ်ဝဲဆိၣ် အဝဲစးထီၣ်ဆိၣ်ဝဲဒၣ်သုး KTLA ခိၣ်နၢ်သ့ၣ်တဖၣ်မ့ၢ်နီၤ. ကၠီတဂၤအံၤန့ၣ် အမံၤလၢ အဝဲဒၣ် ကီၢ်သူ Tomorrow ကီၢ်သူလ့ၤနီၤ. ယကဒိကနၣ်သုအတၢ်စံးတၢ်ကတိၤသ့ၣ်တဖၣ်န့ၣ် အဝဲဒၣ်ပတဲလဲၣ်အသးတလိၤဘၣ်မး, အကဲဝဲသုးက့ယဲၢ်ဖိ, ခီဖျိလၢပှၤတဲဆါဖုဘီန့ၣ် အဝဲကနၣ်ဝဲတမုာ်ဘၣ်. အဃိန့ၣ် အဝဲဆိၣ်ဒၣ် KTLA န့ၣ် ဆိၣ်ဒၣ်တုၤလၢသုးခိၣ်ကျၢၢ် တုၤလၢသုးခိၣ်အဲၣ်ခွံ, သုးခိၣ်အဲၣ်စ့ဝါ သုးခိၣ်စၢ်လိခဲလၢာ်ကၠီပျီလီၤ. ခးမးပယီၤလၢ Facebook လီၤမး, ခးပယီၤလၢကလံၤကျါယၤမ့ၢ်ဧါ, အထီၣ်န့ၣ်ပယီၤစခါကွဲးတလီၤ, ခးသုပယီၤပှၤလီၤ, ထွံၣ် KTLA ထွံၣ်တဘျီမဲာ်, ထွံၣ်ကၠီၤနဒါ, ထွံၣ်ကဘၣ်ဝါ, ထွံၣ်ကခွံ, ထွံၣ်, ထွံၣ်ဆးလီၤ, ထွံၣ်အစိဝါ, ထွံၣ်လဲၤလဲၤလီၤ, ခးပယီၤနီတဂၤဘၣ်. ထွံၣ်ကရၢဆိ, ထွံၣ်ကရၢဆိ, ထွံၣ်တကျဲမဲာ်ထံကရၢဆိ, ထွံၣ်ကရၢဆိတကျဲမဲာ်ထံကရၢဆိ, ထွံၣ်ကရၢဆိတကျဲမဲာ်ထံကရၢဆိ. လၢမုၢ်တက့ၢ်လၢအီၣ်တၢ်က့ၤလံဘၣ်ဒီးဘၣ်ပိာ်လဲၣ်, ဟ့ၣ်လီၤစ့ 20 န့ၣ် ဝဲချ့လီၤန့ၣ်ဒုး တဒ့မုၣ်သုးက့လွံၢ်န့ၣ် အိးထီၣ်ဝဲခံမ့ၢ်န့ၢ်န့ၣ်ယါ, အိးထီၣ်ဝဲခံလါထုးလံ, အိးဝဲခံတန့ၢ်ဘၣ်အဃိန့ၣ် မၤဝဲတန့ၢ်ဘၣ်ခီနီၤ. အဃိန့ၣ် ယကတဲသုအံၤ ဝၤတဒူၣ်အံၤန့ၣ် တမ့ၢ်လၢတၢ်ကလုၢ်တခါအံၤန့ၣ် လၢ tomorrow ကီၢ်သူလ့ၤဆှၢန့ၢ်ယၤတၢ်ကလုၢ်လၢအဝဲတဲလၢယၤန့ၣ် ယက့ၤကွၢ်လၢဝဲဖျဲးသံဝဲခဲလၢာ်ကၠီပျီလီၤ. ဖျဲးသံဝဲဒၣ်ရဲၣ်လီၤ. မ့မ့ၢ်လၢအဝဲလၢကရူၢ်ပူၤတခါအံၤဟီဒုန့ၣ် ပှၤဟဲဆှၢန့ၢ်ယၤလၢပှၤဟးဃၢၤတဂၤဟဲဆှၢန့ၢ်ယၤမ့ၢ်နီၤ. အဃိန့ၣ် ကဒိကနၣ်သု ယကတဲနၤ, ယကတဲနၤ tomorrow ကီၢ်သူလ့ၤ နက့ၤကွၢ်ဘၣ်န Facebook န့ၣ် ယတဘျီနၤနီတစဲးဘၣ်. ယတဘျီနၤဘၣ်. ဒီးနတကိးယၤ နတလိၣ်ကိးယၤလၢထွံၣ်ဘၣ်. ပှၤကညီလၢအဘူၣ်တၢ်န့ၣ် အတဲလီၤညီပၠးမဲာ်သးကဘၣ်ဘူၣ်. ယတဘျီနၤဘၣ် နက့ၤစံးကွၢ်စၢ်န Facebook န့ၣ် ယတဘျီနၤဘၣ်. ယတဘျီညီနီတဘျီဘျီဘၣ်. ဘၣ်လီၤနဲနဘၣ်ပျံၤလီၤနသးလၢအဝဲဒၣ် ပကတဲလဲၣ် နတဲဒၣ်လၢယၤ တခီတဂၤန့ၣ် အဝဲနဘၣ်ပျံၤလီၤနသးလၢယကအိးထီၣ်နတၢ်ကလုၢ်ယဲန့ၣ် အဃိန့ၣ် န delete ဝဲခဲလၢာ်မ့ၢ်ယၤ. ယန့ၢ်ဘၣ် ယတဲနၤ တၢ်လၢယၤယန့ၢ်ဘၣ်. ယတူၢ်လိာ်နၤ, ယတူၢ်လိာ်နၤဘူၣ်တကဲဘၣ်လံ. ယတူၢ်လိာ်နၤဘူၣ်တကဲဘၣ်လံ, ယတူၢ်လိာ်နၤဘူၣ်အဃိန့ၣ် န friend လၢယၤမ့ၢ်နီၤ. Tomorrow ကီၢ်သူလ့ၤနီၤ Facebook န့ၣ် အပာ်လၢဖိသၣ်တဂၤအဂီၢ်မ့ၢ်. အတဲလၢယၤမးလီၤ, ဟ့ၣ်ကူၣ်ဟ့ၣ်ဖးယၤလၢဘၣ်တဲဒၣ်ဒ်အံၤဒ်နုၤ, အတဲပျဲယၤဒၣ် လၢညါခါန့ၣ် ဒ့ဒ့မုၣ်သုးက့လွံၢ်န့ၣ် သးလီၤသးဟ့ၣ်ကူၣ်ဟ့ၣ်ဖးအီၤ ဘၣ်တဲဆါသုးခိၣ်ကျၢၢ်ဒ်န့ၣ်ဒ်န့ၣ် ဘၣ်တဲဆါပှၤကညီယဲန့ၣ် သးလီၤသးဟ့ၣ်ကူၣ်ဟ့ၣ်ဖးဝဲဒၣ်. ပှၤတဂၤဝဲန့ၣ် အိၣ်လၢ Pennsylvania နီၤ. Feeling မ့ၢ်ဧါ, အတဲ feeling အတဲ emotional မ့ၢ် တတဲတၢ်သိၣ်တၢ်သီတၢ်မ့ၢ်တၢ်တီတၢ်အိၣ်ကျဲနီၤ မ့ၢ်တဲမိၢ်လံၢ်တၢ်, တဲမိၢ်လံၢ်တၢ်ယဲန့ၣ်ဧါ. ပှၤကညီလၢအတဲမိၢ်လံၢ်တၢ်န့ၣ်မ့ၢ် အတဲလၢ တတဲလၢ line ခိၣ်ဘၣ်. ပှၤကညီလၢဟးတဲအီၣ်ပှၤဂ့ၢ်လၢ group ပူၤ အပျံၤတၢ်တဲလၢ line ခိၣ်တဒူၣ်န့ၣ် အတဲမိၢ်လံၢ်တၢ်. နပှၤ Tomorrow, tomorrow ပီၢ်ယၤလီၤသးလံဧါ. တၢ်တဂၤအံၤဟီဒ်န့ၣ် အကလုၢ်န့ၣ်လီၤ, တၢ်တဂၤအံၤန့ၣ် အကလုၢ်န့ၣ်လီၤဂာ်လၢ တၢ်ပိာ်ခွါတဂၤန့ၣ် အိၣ်လၢ Minnesota န့ၣ် လၢညါခါ အအ့ၣ်လိာ်သးလၢ မတၤလဲၣ်, Tomorrow ကီၢ်သူလ့ၤ, Tomorrow ကီၢ်သူလ့ၤန့ၣ် အဝဲ အကွၢ်သုးခိၣ်ကျၢၢ် အဝဲကွၢ် KTLA တမုာ်ဘၣ်မး. မ့မ့ၢ်တၢ်တဂၤအကလုၢ်ဒ်ဖီၣ်တဘၣ်မးနီၤ သုဖီၣ်န့ၢ်ယၤ. အဃိန့ၣ် တၢ်လၢ သုးက့လွံၢ်န့ၣ် လၢညါတၢ်မၤသံမၤဝီတအိၣ်ဝဲ, စးထီၣ်ဖဲလၢ KTLA ပိာ်လီၤအဃိန့ၣ် နကွၢ် နဝံတနဲတၢ်မၤသံမၤဝီလီၤ. ယဲသုးက့လွံၢ်ဟီၣ်ကဝီၤအပူၤဒုး တၢ်မၤသံမၤဝီတအိၣ်ဘၣ်လၢညါခါဒီး တနၢ်ဟူနီတဘျီ. ပှၤကိးဂၤဒဲးအိၣ်လၢသုး စီၤထူဧၢ, ပှၤကလုၢ်ဖဲမုၢ်ကတဂၤ နသ့ၣ်စီၤထူပၢ်ယဲၢ်, စီၤထူပၢ်ယဲၢ်, အဘျီဒ်န့ၣ် ခဲကကၠီဃရဲစိပၢ်ယဲၢ်, ကၠီဃရဲစိဘၣ် ကၠီဃရဲဟံၣ်ရိၤ ပှၤသုးက့ခးပယီၤလံ, သုးက့လၢအဝဲမ့ၢ်တခးပယီၤဘၣ်, နအိၣ်တၢ်လီၢ်လၢနပယီၤအခၢၣ်သးဆံးဆံးလဲၣ်လဲၣ်ဒီး ပှၤဒူၣ်ယဲၢ်, တဲအါလၢကရူၢ်ပူၤလဲၣ်, ဟးတဲအီၣ်ပှၤဂ့ၢ်လၢကရူၢ်ပူၤ ယဲသိးပှၤပိာ်မုၣ်လဲၣ်, တဲအါလၢပျီပျီတဘူၣ်ဝဲ, တဲအီၣ်တၢ်လၢကရူၢ်ပူၤ ယဲဆိကမိၣ်ဝဲ စကဲမူတသ့ၣ်ညါဘၣ် စကဲမူတနၢ်ဟူဘၣ်မး. နမၤယါန့ၣ် နခးလဲၤလိာ်, နကျိချံဝၣ်သး, နကျိၣ်နစ့တအိၣ်က့ဘၣ်, နစ့ဒၢတအိၣ်က့ဘၣ်, နလဲၤပှ့ၤအီၣ်တၢ်လၢပယီၤအိၣ်, နထံဖိကီၢ်ဖိကမျၢၢ်ဖိတၢ်ဘၣ် သလိခးစဲးလးဒံးဧါ, ခးတဂီၤဝဲဒၣ်စဲးလးခံပလံၤဧါ, တဘျုးက့ၤညါဘၣ်ယၤ, ကဲဒၣ်ဘီယဲဒၣ်, အဂ့ၤန့ၢ်ကလီလၢကီၢ်ချၢဂဲၤလီၤဘၣ်, စးလိတဲခးမ့ၢ်နၤ, စးလိဖးတံၢ် စးလိလၢ်ယၤ တဘိသးမုၢ်ဂ့ၤစဲးလီၤလံဧါ, စးလိန့ၣ်ကနၤလီၤ, စးလဲၤကွၢ်မးန့ၣ် ပှၤဒူၣ်ယဲၢ်ဟးတဲအၢတဲသီတၢ်ကဲကဲအံၤလီၤနီၤ, တဲလၢပှၤဟးခးလၢကျိချံကျိဝၣ် ပှၤန့ၢ်တၢ် ပှၤန့ၢ်ကျိၣ်န့ၢ်စ့လၢထံချၢကီၢ်ချၢအဃိန့ၣ် ပှၤမၤဖဲပှၤကမၤနီၤ, အဝဲဒၣ်အဃိန့ၣ် ယကတဲနၤ ပှၤတဒူၣ်ဝဲယဲၢ် ပှၤပိာ်ခွါလၢဟးတဲအီၣ်ပှၤဂ့ၢ်, တဲလၢလၢခိၣ်တဘူၣ်ဘၣ်, ဟးတဲအီၣ်ပှၤဂ့ၢ်ကဒဲကဒဲ, နသုကိးဝဲပိာ်မုၣ်ပၢ်တဂၤဂၤ, ပိာ်ခွါလဲၣ်လဲၣ်, နကွၢ်ဖျါနီၤ ပိာ်ခွါတၢ်အိၣ်မူနီၤ အမၤဃုာ်ဝဲလၢပှၤတပံၤတကၠီဘၣ်, ပှၤလၢမၤဃုာ်အီၤ ပတၢ်ပျုၢ်တၢ်တြီၤတၢ်တကျ့မဲာ်န့ၣ်န့ၣ်ဧါ, တၢ်စံၣ်တိၤတၢ်ခိၣ်နူာ်တကျ့ တၢ်မဲာ်တၢ်တကျ့ သူၣ်တကျ့ ပှၤမဲာ်တကျ့န့ၣ် နတဲခရံာ်ဟံၣ်ရိၤန့ၣ်လီၤ. ပှၤစုတိာ်ခီၣ်တိာ် ပှၤစုတလၢပှဲၤဘၣ် နတဲတိတဲာ်န့ၣ်လီၤ. နတဲလီၤကဒါပှၤကညီကရူၢ်ပူၤဒူၣ်န့ၣ်လီၤ. နတတဲပှၤ KTLA ဘၣ်. အဃိသတးန့ၣ် နသုတဲန့ၣ် နတတဲကဒါတၢ်ဖဲ နတဲတကျ့မဲာ်တဘၣ်ကဟၢခရံာ်ဟံၣ်ရိၤ, နတဲအဝဲဒၣ်ဟၢစုတပှဲၤခီၣ်တပှဲၤဘၣ်ကဟၢအဝဲဒၣ်ကလဲၣ်, တိတဲာ်, နသုမၤလီၤကရူၢ်ဖဲန့ၣ်ဒီး သုက့ၤတဲဆါလီၤသးဖဲန့ၣ်လီၤဒီးသုတၢ်အံၤ တကျ့ဆိကမိၣ်တၢ်လၢတကျ့ပှၤလံၣ်ပူၤယဲန့ၣ်, အမၤဃုာ်တၢ်ဘၣ်န့ၣ် နကလဲၤမၤဃုာ်အီၤကလဲၣ်လၢဖုကစၢ် ပှၤလံၣ်ပူၤဘၣ်န့ၣ်, ဖုကစၢ်နာ်က့ကဲပှၤလံၣ်ပူၤတဲဝဲဒၣ် အပှၤတဲလၢနကစၢ်ဒီး တဲလၢမ့ၢ်တၢ်တမံၤဒီးတၢ်ဒီး အနၢ်ဟူကိးမံၤဒဲး အအံၤနီၤ, တၢ်တဂၤအံၤန့ၣ် ကီၢ်သူလ့ၤ ဟဲကဝဲဒၣ် tomorrow ကီၢ်သူလ့ၤန့ၣ် အတဲဒၣ်န့ၣ်ဆါကတၢၢ်လီၤ. ဆိတၢ်ထုတၢ်ဆါကတၢၢ်လီၤ. အဝဲကဲဒၣ် KTLA န့ၣ် တၢ်ကရၢကရိလၢအအဲၣ်ဒိးထံၣ်လၢအအၢကတၢၢ်လီၤမး. ကဘၣ်တဲဘၣ်ဝဲသ့, ကဘၣ်သိၣ်ဘၣ်သီဘၣ်ဝဲသ့, အသုးခိၣ်တဂၤန့ၣ်, အသုးခိၣ် ခရံာ်ဟံၣ်ရိၤ ဆၣ်ကဆီသုးက့ခိၣ် မတၤခိၣ်လဲၣ်တညါ, တထံၣ်ဘၣ်ပှၤထီပျံၤသူနီတဂၤ, တထံၣ်ဘၣ်ထီပျံၤဘီနီတဂၤမး, သုးက့ခိၣ်သုးက့နၢ်, မၤပျံၤဘီန့ၣ် သူယံၤဘၣ် တဘီယံၤဘၣ် တဝါယံၤဘၣ် ဃီၣ်ဃာ်ဃီၣ်ဃာ်မ့ၢ် နလ့ပျံၤဃာ်ဘၣ်န့ၣ် ယဆိကမိၣ်န့ၣ်မး ကၠီခရံာ်ဟံၣ်ရိၤန့ၣ် အဝဲသူၣ်ကဲၤသးကဲၤဒၣ်ဝဲ KTLA လၢအဝဲထီဒၣ်ပျံၤဘီသ့ၣ်န့ၢ်ဝဲဆၣ်သ့ၣ်မး, သုမ့ၢ်လီၢ်ကီၢ်သုပျံၤဘီဒီးလဲၤထီလၢ NCA န့ၣ်မး, မ့တမ့ၢ်ဘၣ်ဒီး NCA သၢဖျၢၣ်န့ၣ် သုလဲၤတီၢ်န့ၢ်န့ၣ်လီၤ မ့ၢ်လၢသုဆ့ကၤလိၤ, သုကဘၣ်သူၣ်ကဲၤသးကဲၤ KTLA လၢထံချၢကီၢ်ချၢသ့ၣ်တဖၣ် သုကဘၣ်မၤလၢကရူၢ်ပူၤ သုကဘၣ်တဲအီၤအဂ့ၢ်န့ၣ်, လီၤရၢၢ်လီၤစၢၢ် jealous people နီၤ. သုတဲလၢပှၤတလၢတပှဲၤဘၣ် ပှၤကညီလၢခီၣ်ထီၣ်ခး KTLA န့ၣ် မ့ၢ်ဒၣ်ပှၤတလၢတပှဲၤ ပှၤဝဲဒၣ်ဘၣ်န့ၣ် အိၣ်ဝဲဒၣ်ပှၤတကျ့အီၤဒီး ခရံာ်ဟံၣ်ရိၤ, ပှၤတလၢပှဲၤဘၣ်ဒီး အဝဲဒၣ်တိတဲာ် ပှၤခိၣ်နူာ်တမၤတၢ်မၤမိၢ်နီၢ်ဘၣ်အီၤဒီး စီၤထူနီၤ. အဃိသတးန့ၣ် သုတဲလီၤကရူၢ်ဒူၣ်န့ၣ် သုတဲလီၤကဒါသုကစၢ်သးတဒူၣ်န့ၣ်လီၤနီၤ. အရၣ်န့ၣ်တဲလီၤမံၤလီၤတီဘၣ်န့ၣ် ပ့ၤဆီတဲမံၤလီၤတီလီၤ တလီၢ်ကီၢ်လီၤလးဘၣ်, ပမ့ၢ်ကီၢ်လီၤလး ပှၤတတဲလၢတမံၤလီၤတီဘၣ်. ခီဖျိလၢ ထံကီၢ်လၢဖိကျါန့ၣ် မၤတၢ်တမံၤတမံၤတတီဘၣ်ဖိသၣ်န့ၣ် နီၤ tomorrow ကီၢ်သူလ့ၤနီၤ တၢ်ကီၢ်သူခွဲခွံလၢထွံၣ်ကီၤလၤဖိနီၤ, အတပတီတတုၤလီၤမး အခီပညီန့ၣ် အပတီတတုၤလီၤမး, ခီဖျိလၢအဝဲဘၣ်ဟးကိးပှၤညီကဲန့ၣ် အပတီတတုၤလီၤမး. ရၣ်ဘၣ်တဲဖျါတၢ်မံၤလီၤတီ, တလီၢ်ကီၢ်လီၤလးဘၣ် ပှၤဆၣ်အိၣ်သၢဖျၢၣ်ညါ ပှၤမ့ၢ်လီၢ်ကီၢ်လီၤလး ပှၤအိၣ်ခုသူခုလံ. အတဲဒၣ်ကၠီၤရၣ်ရၣ်န့ၣ် အတၢ်တဲတၢ်မ့ၢ်တၢ်တီ, ပှၤကညီတဂၤဒီးနပာ်လီၤနသးလၢပှၤကညီလၢထီၣ်ခး KTLA န့ၣ် တမ့ၢ်ပှၤလၢပှၤပှဲၤနီတဂၤဒီး နလဲၤထီၣ်ခးလၢကၠီၤရၣ်ရၣ်လၢ အခိၣ်နူာ် 50-50 န့ၣ်, နဖးဖျဲးညါမး, ပှၤနကနၣ်ဒီး ပှၤမၤအီၤတၢ်ပၢၢ်ဆၢတဂၤန့ၣ် မၤသ့ၣ်ညါနီၤ, တၢ်ပၢၢ်ဆၢန့ၣ် တမ့ၢ်လၢ ဖီၣ်ကလုၢ်ပှၤတဒူၣ်အံၤ မ့ၢ်ဂၤလဲၣ်သုသ့ၣ်ညါလီၤ. တၢ်ပၢၢ်ဆၢန့ၣ် ပှၤကညီလၢကီၢ်ဆၣ်လၢကီၢ်ဖီလာ်န့ၣ် မ့ၢ်ပှၤကညီလၢ မၤအီၤတၢ်ပၢၢ်ဆၢလီၤမး. နသုမ့ၢ်လီၢ်ကီဆၣ်အသိး KTLA န့ၣ်မး သုကစၢ်ထီထီၣ်ဝဲထံမး, သုဘၣ်သူၣ်ကဲၤသးကဲၤဘၣ်ညီလၢသုသူၣ်တမုာ်သးတမုာ်ဘၣ်လၢတၢ်ချၢ သုဘၣ်တဲလီၤသးသုကဒဲကဒဲတၢ်တူၢ်ဘၣ်န့ၣ် လီၤသးကညီၤဒိၣ်မး. အဃိန့ၣ် တၢ်တခါန့ၣ် ဝဲသုးအိၣ်ဒၣ်ကရူၢ်မး, စကဲ စကဲမူလဲၤဒိးန့ၢ်ဘၣ်, အဝဲဒၣ် message ဒူၣ်ကဲလဲၣ်တသ့ၣ်ညါဘၣ်. အဆိကမိၣ်န့ၣ် တဲအီၣ်ပှၤဂ့ၢ်ဘၢလံမး. ဝဲဒၣ်ပတဲလိၤလိၤလီၤ. တၢ်နံၣ် 70 ဘျဲၣ်လံ ဘၣ်ထွဲဘၣ်ဃးလၢကရၢမိၢ်ပှၢ်ကလီၤပှီၤအဂီၢ်န့ၣ် ပတပၢၢ်လိပခိၣ်နူာ်ပူၤဘၣ်မ့ၢ်ဧါ. လီၤစိၤလီၤဃာ် လီၤစိၤလီၤထီ, KNU ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် လီၤပှီၤတန့ၢ်ဘၣ်. လီၤပှီၤတန့ၢ်ဘၣ်ဆိ, ပတဒိလီၤပှီၤယံၤဘၣ်နီၤ. အသကိးတဲဒၣ် အဝဲတဲတဘၣ်အါယံၤဒီး အမ့ၢ်တဲလီၤကစီၤတဘျီန့ၣ် ဃုသ့ၣ်ညါအီၤ, ခရၣ်စီဒ်သိးတဲအဘၣ်တဘၣ်န့ၣ် ဆဲးလီၤဖိလၢသု ဆွေသုမျိုးသုဘူးသုသုလၢကီၢ်ပူၤန့ၣ်, အန့ၣ်သုသ့ၣ်ညါဘၣ်ဆၢလီၤ. ပှၤတဂၤအံၤနီၤ လၢညါခါန့ၣ် အဝဲတဲယၤန့ၣ် အဝဲဒၣ်ပှၤတဂၤအံၤနီၤ, အဝဲတဲယၤလၢညါခါ tomorrow tomorrow ကီၢ်သူလ့ၤတဂၤလၢညါခါန့ၣ် အဝဲတဲယၤ ဒ့မုၣ်နဘၣ်တဲဒၣ်ကဲအံၤ နဘၣ်တဲဆါနီၢ်ဖီလာ်ဒ်အံၤ နဘၣ်တဲအီၤကဲအံၤ နမ့ၢ်တဲကဲမး အဝဲကဟ့ၣ်ဆူနၤမတၤဒ်လဲၣ် ပှၤဟဲကူၣ်ဟ့ၣ်ဖးယၤမး, ဘၣ်ဆၣ်သနာ်က့ထံန့ၣ် တဟ့ၣ်ကူၣ်ဟ့ၣ်ဖးဘၣ်. ပှၤတဂၤဝဲအံၤလီၤ လၢညါခါန့ၣ် ဟ့ၣ်ကူၣ်ဟ့ၣ်ဖးနီၢ်ဖီလာ်, အီၤနာ်က့ဟဲတဲယၤနီၢ်ဖီလာ်ဂ့ၤ နီၢ်ဖီလာ်ကျိၤဘၣ်မၤထီၣ် YouTube ဒ်လဲၣ်ဒ်လဲၣ်မတၤဒ်လဲၣ် တဟ့ၣ်ကူၣ်ဟ့ၣ်ဖးဘၣ်. ပှၤကညီတဂၤန့ၣ် အဆၢထၢၣ်ဒ်လဲၣ် အမၤမနုၤလဲၣ်န့ၣ်မး ပဃုသ့ၣ်ညါလီၤသးဂ့ၢ်. အဃိန့ၣ် tomorrow ကီၢ်သူလ့ၤ နဟဲစၢ်ပှၤညီခါဃၢၤန့ၣ်မး စၢ်စကဲမူတန့ၢ်ဘၣ်, I feel sorry for you လီၤ. ဘၣ်န့ၣ်ဃုသ့ၣ်ညါအီၤ, ခရၣ်စီဒ်သိးတဲအဘၣ်တဘၣ်န့ၣ် ဆဲးလီၤဖိလၢသု ဆွေသုမျိုးသုဘူးသုသုလၢကီၢ်ပူၤန့ၣ် တၢ်တဲတခါန့ၣ် လီၤလူလၢလီၤရၢ်တလၢမ့ၢ် တၢ်တစဲးမၤဝဲခံစဲးဒီး အကစၢ်တဲဝဲဒၣ် သးထွံၣ်ထီၣ်, သးထွံၣ်ထီၣ်တဲဝဲလီၤ ဒီးယသကိးတဂၤလဲၤသံကွၢ်လီၤဒီး နကွၢ်လၢ ခရၣ်စူၤတဲ ခရၣ်ဟံၣ်ရူၤတဲအီၤဂ့ၢ်န့ၣ် တဲတနၢ်ဟူတစဲး သးကစၢ်ထွံၣ်ထီၣ်တဲတနီၤမး တဲဝဲဒၣ်. ခရၣ်ဟံၣ်ရူၤတဲဝဲဒၣ်န့ၣ် ခရၣ်စိန့ၣ် တဲဒၣ် အတၢ်တဲတၢ်ကစီၣ်န့ၣ် အတၢ်တဲ အဝဲခရၣ်စိတဲဘၣ် အသကိးတဂၤလၢ သးဒိးန့ၢ်ဘၣ်တၢ်ကစီၣ်န့ၣ် သးတဲပိၢ်အီၤလီၤ သးတဲလၢသးကစၢ်သးလီၤ. နကွၢ်လၢပှၤပိာ်ခွါတဂၤဟးတဲအီၣ်ပှၤဂ့ၢ်န့ၣ် တလီၤရၢၢ်ယၤ. ယၤအံၤတဲဒၣ်ပျီပျီရှဲရှဲလီၤ ယမၤတၢ်ပျီပျီရှဲရှဲလီၤ ပှၤယဘၣ်ဟးတဲအီၣ်ပှၤဂ့ၢ်လၢကရူၢ်ပူၤ ဖးန့ၣ် ခရၣ်စိ ကထံချံအတၢ်ကတိၤ ပှၤဆၢလၢအတၢ်ကစီၣ်ဘၣ်တဘၣ်ကမၣ် တၢ်ဖဲလဲၣ် မ့ၢ်ဘၣ်လၢပကရူၢ်ပူၤန့ၣ် ကၠီၤခရၣ်စိနုာ်လီၤဝဲတဘူၣ်ဘၣ်, ဝံၤလဲၤလဲၤ ဝံၤခိၣ်နူာ်လီၤ နုာ်လီၤဝဲတဘူၣ်ဘၣ်တၢ်တပှဲၤန့ၣ် ယကတဲနၤခရၣ်စိ, ယကတဲနၤကၠီၤခရၣ်ဟံၣ်ရူၤ, နသုထဲးယၤလၢသုကရူၢ်ပူၤန့ၣ် ယတစံၣ်ထီၣ်နီတဘျီဘျီဘၣ်. သုမ့ၢ်မၤကရူၢ်လၢခံန့ၣ်မး တလီၢ်လၢပှၤဟဲဆၢဟုၣ်ဆၢဘျၣ်န့ၢ်ယၤကဲဘၣ်, ထဲဃီဃုလၢယၤန့ၣ်, နမွၤ, သုမ့ၢ်ပာ်သးလၢသုဘူၣ်တၢ်လၢပှၤတဘူၣ်သုလၢကရူၢ်ပူၤဘၣ်န့ၣ် ထဲလီၤလၢယၤန့ၣ်, သုတလိၣ်မၤလၢတၢ်ချၢလၢတၢ်ခူသူၣ်အပူၤဘျီ ပဘၣ်ဟဲဆၢန့ၢ်စကဲမူလၢတၢ်ခူသူၣ်အပူၤတဂ့ၤ, လီၤမဲာ်ဆှးလီၤဟီၣ်စး, ဖျါက့ၤလၢသုဟးတဲအီၣ်ပှၤဂ့ၢ်ပှၤကျိၤ ကဲပိာ်ခွါတဲအီၣ်ပှၤဂ့ၢ် နးနမးပှၤမုၢ်ပှၢ်, လီၤဟီၣ်စးလီၤမဲာ်ဆှးလၢတသ့ၣ်ညါလီၤသးဘၣ်လၢ KTLA ဟးထီထီၣ်ဆၣ်န့ၣ်မး, အဖျါကိးညါနမးလၢသုဟးတဲအီၣ်ပှၤဂ့ၢ်ဒံး, သုဆိကမိၣ်အဘၢလံသနီၤ, တၢ်တခါတနံၤညါအံၤလီၤ. လၢသရၣ်အူကွဲၤန့ၣ်မး, လၢသရၣ်အူကွဲၤတီၤဒီး ဆဲးလီၤမံၤဆဲးလီၤသးယါတဝဲဒၣ်, နတဲနၤဘၣ်ယီၤ, မ့ၢ်ပှၤကညီတၢ်ကတိၤဝဲ ဒ်တလိၣ်ဘၣ်တခီတဂၤန့ၣ် ခရံာ်ဒိၣ်တီၢ်ဒံး, စုခိၣ်သၣ်ပှဲၤပှဲၤန့ၣ်, လၢညါ ကီးလၢသရၣ်အူကွဲၤန့ၣ်မး ဒၣ်မ့ၢ်ဒီးဒုးတၢ် KTLA န့ၣ် မ့ၢ် နမ့ၢ်လီၢ်ကီဆၣ်ဒီး နဘၣ်ဟ့ၣ်လီၤတဂၤသၢပီၣ်, တဂၤသၢပီၣ်နမ့ၢ်တဟ့ၣ်လီၤဘၣ်ဒီး နန့ၢ်ဘၣ်ဆၣ်ဘၣ်, အဝဲန့ၣ်အတၢ်သိၣ်တၢ်သီ အတဘၣ်နီတမံၤမံၤဘၣ်. ဆၣ်န့ၣ် ပလဲၤပှ့ၤသၢပီၣ်မ့ၢ်န့ၢ်နာ်က့မး လၢာ်ပစ့လၢပထၢၣ်ပူၤလီၤ. ပလဲၤပှ့ၤမ့ၢ်န့ၢ်နာ်က့ ပက့ၤသူတသ့ဘၣ်လၢထံလီၢ်ကီၢ်ပူၤ, ဒီးပတသူတသ့ဘၣ်လၢထံချၢကီၢ်ချၢ, သုဘၣ်ဆ့ၣ်နီၤသူၣ်ကဲၤသးကဲၤ သုဘၣ်ဟးဒိတၢ်ကရူၢ် သုဟးတဲပှၤဂ့ၢ်န့ၣ်မး တၢ်ဆၢကတီၢ်လၢာ်လၢသုဂီၢ်လီၤ. ပှၤအံၤပှၤတဒူၣ်အံၤပှၤဖးန့ၣ်, ပှၤကညီလၢအဝဲဒၣ်ပကတဲလဲၣ်, ပကမၤဒ်သိးပှၤကညီပှၤမၤပမၤတသ့ဘၣ်, ပကလဲၤယဲန့ၣ်ဒီးပလဲၤတသ့ဘၣ်ဘျီ ဆ့ၣ်နီၤသူၣ်ကဲၤသးကဲၤလၢ လီၢ်မံခိၣ်ဒီး ဘၣ်ဟးတဲအီၣ်ပှၤဂ့ၢ်လၢလီၢ်မံခိၣ်ဒီးန့ၣ်, လီၤဟီၣ်စး, သးကညီၤဘၣ်သုဒိၣ်မး. Today tomorrow န့ၣ် သုးက့ယဲၢ်အသွံၣ်, သုးက့ယဲၢ်အသွံၣ်န့ၣ်ဒွးဘၣ်လီၤ, ဘိဘံၣ်က့အမျိုးယလီၤဘၣ်. KTLA န့ၣ် အမျိုးမျိုးစိၤစိၤလီၤ, အိၣ်လၢဃဲသဲခိၣ်ဖဲန့ၣ် အိၣ်လၢတမျးခိၣ်ဖဲန့ၣ် အိၣ်လၢပှၤမဲာ်တကျ့တိပၤဖဲန့ၣ် အိၣ်လၢပှၤမဲာ် တထံၣ်ထံၣ်လၢနတဲပှၤမဲာ်တကျ့တိာ်ပာ်ဒီး ပထံၣ်ဖဲကရၢဟံရိၣ်န့ၣ်လၢမဲာ်တကျ့ ပှၤမၤဃဲသဲမုၣ်ဒီး အိၣ်ဒၣ်ဖဲန KNU ခိၣ်နၢ်အပူၤန့ၣ်လီၤဒီး နမၤနပဒွဲၣ်နၤတဂၤ နလဲၤစံးကွၢ်ထံ နလိၣ်တဲလၢနနံၤကတၢၢ်က့ၤမးသၣ်သု လီၤဖဲန့ၣ် အိၣ်ဒီးပှၤစုတူာ်ဖဲန့ၣ် ပှၤခီတူာ်ဖဲန့ၣ် မ့ၢ်လီၤ. ပှၤစုတူာ်ပှၤခီတူာ်ဒီး နတၢ်န့ၣ် နတဲဟၢအဝဲဒၣ်ဟၢ ကျိၣ်ဟၢကျိၣ်ယီၤလ့တဒူၣ်န့ၣ်ဟီဧါ. မ့မ့ၢ်ဘၣ်ဟီဒီး နတဲပှၤစုပှၤခီတူာ်န့ၣ် နဟးတဲဝဲဒၣ်ကၠီၤတၢ်မ့ၢ်တၢ်တီတဒူၣ်န့ၣ်ဟီဧါ. ဟါ တၢ်တဲညါန့ၣ် မၤလၢကရူၢ်ပူၤန့ၣ် က့ၤတဲဆါလီၤကဒါကစၢ်သးကဒဲကဒဲလၢကရူၢ်ပူၤန့ၣ် ဖးန့ၣ် သုးတဖုန့ၣ် သုးပာ်ဖှိၣ်မးနီၤ, သုးပာ်ဖှိၣ်န့ၣ် တၢ်အိၣ်ဆိးဒီးဟးကဲဝဲလီၤ. အမ့ၢ်ဒီးကၠီကရၢဟံရိၣ်, ယကတဲနၤကၠီကရၢဟံရိၣ်, နမ့ၢ်ဟၢ နမ့ၢ်ပာ်လီၤနသးလၢပှၤတဲလၢဟၢ ခဲကဲန့ၣ် အိၣ်လၢဃဲ ပှၤအိၣ်လၢဃဲ ကလဲၤဃဲသဲခိၣ်ဧါ မ့ၢ်မတၤဒ်လဲၣ်န့ၣ်မး ယကတဲနၤကၠီကရၢဟံရိၣ်, နနာ်က့ပှၤ နနာ်က့နမၤဘၣ်ပှၤပိာ်မုၣ်ပှဲၤဂၤဒီးတစိၤလၢနသးအံၤ, နနာ်က့ပမ့ၢ်ပာ်လၢဃဲသဲခိၣ်ကျါန့ၣ်လံ ဟးတဲပှၤညါတဂ့ၤ ကွၢ်လီၤဆိဖဲသုဖံဘၣ်ခိၣ်န့ၣ် သုချၢန့ၣ် သုကွၢ်လီၤမ့ၢ်တုၤမး သုတလိၣ်ဒိးလၢၤဝဲဒၣ်ဘၣ်. သုတလိၣ်ဒိးလၢၤမဲာ်ထံကျါဘၣ်. က့ၤကွၢ်လီၤဖဲန့ၣ် နဟးမၤပှၤမါပှဲၤဂၤလဲၣ်, ဒီးနအဲၣ်ဘၢနမါပှဲၤဂၤလဲၣ်, ပှၤပိာ်မုၣ်အလံာ်နမၤဘၣ်ပှဲၤဘ့ၣ်လဲၣ်, က့ၤဆိကမိၣ်လီၤဒၣ်နကစၢ်သးန့ၣ်, ပှၤပိာ်ခွါတဂၤမ့ၢ်မၤပိာ်မုၣ်သၢဂၤဆူဖီခိၣ်န့ၣ်မး ပိာ်ခွါဝဲနာ်က့ပကိးလၢဃဲသဲခွါသ့လံ. တလိၣ်ဟးတဲနီၢ်ဆိတၢ်လၢ အဝဲဒၣ်ဟၢတၢ်ကရၢကရိပူၤဘၣ်. တဲလီၤကစၢ်သးလဲၣ်လဲၣ်, ဖးန့ၣ်အံၤ န့ၣ်လံနာ်က့ အိၣ်ကဲတကျ့မနုၤ ကရၢဟံရိၣ်မနုၤဒ်န့ၣ် ဘၣ် တကျ့ဒုးကရၢဟံရိၣ်ဒီးကစၢ်တဲလီၤသး, တကျ့ဒုးကရၢဟံရိၣ်. တၢ်ဂ့ၢ်ကီတအိၣ်ဘၣ်, ဒ်သိးပှၤရဲၣ်လၢထံကီၢ်ဒီကလုာ်အဂီၢ်လီၤ တၢ်ဂ့ၢ်ကီတအိၣ်ဘၣ်. တမ့ၢ်လၢအီသံးတကျ့တမ့ၢ်ဘၣ်နီၤ ဘၣ်ဆိကမိၣ်ယဲနီၤ. အီသံးတကျ့ဘၣ် ကၠီဟံရိၣ်နၤန့ၣ်, ဟးမၤဝဲပိာ်မုၣ်အါတလၢဟီ, တကျ့, ဘၣ်မနုၤအဃိသးလဲၣ် သွံၣ်ထီၣ် သွံၣ်ထီၣ်အဃိန့ၣ် ဘၣ်တကျ့, ကၠီကရၢဟံရိၣ် တမ့ၢ်အီသံးတကျ့ဘၣ် နတဲမ့ၢ်ဧါ, အဃိန့ၣ်မၤပိာ်မုၣ်အါတလၢ, သွံၣ်ထီၣ်တကျ့. တၢ်ဆါအၢသံတနၤ, အိၣ်ဒီဒူၣ်ညါ တဲအၢတဲသီ ခဲကဲလံလဲလဲလီၤ ကဒိးကနဲၣ်သုပှဲၤန့ၣ်လီၤ. ဒီဒူၣ်အၢအၢသီသီ ပှၤဟဲဆၢန့ၢ်ညါညါပှဲၤပှဲၤ, အဝဲသ့ၣ်ဆိကမိၣ်ဒၣ်လၢ အဝဲသ့ၣ်မၤလီၤလၢကရူၢ်ပူၤကဲန့ၣ်မး, တဲစကဲမူလၢဟၢ လဲခိၣ်တဘူၣ်ဘၣ်မ့ၢ်ဧါ, မၤလၢကရူၢ်ပူၤလဲၤတဲအီၣ်ပှၤဂ့ၢ် ဖးန့ၣ်ပိာ်ခွါတဲအီၣ်ပှၤဂ့ၢ် လီၤရၢၢ်လီၤစၢၤ မ့ၢ်ဘၣ်ဆိကမိၣ်ကဒါန့ၣ်မး, အဝဲဒၣ်ဖျါဘၣ်လၢ social media ပူၤလၢကဲပိာ်ခွါကဲအီၣ်ပှၤဂ့ၢ်, ပမ့ၢ်ဘၣ်တဲဒီး ပကွၢ်ကဒါလၢခိၣ်နၢ်တကပၤ ပကွၢ် ပှၤကညီတၢ်ဟၢဘၣ်ဃးဒီးမၤမါအါမၤဝၤအါ ပှၤကစၢ် president တၢ်ဂ့ၢ်လီၤ. တမ့ၢ်ပတၢ်ဂ့ၢ်ဘၣ်. အဃိန့ၣ် ပတခဲဘၣ်. အဃိန့ၣ် ပမ့ၢ်ဘၣ်တဲန့ၣ်မး, ပှၤချီကတၢၢ်န့ၣ် ပှၤကညီလၢတဲတၢ်တဒူၣ်အံၤလီၤ အံၤချီကတၢၢ်လီၤ. န့ၣ် free န့ၣ် မၤလဲလိာ်, ဘျီန့ၣ်ဟးတဲပှၤညီတထံၣ်လီၤမဲာ်သၣ်ဘၣ်. ပိာ်ခွါ, သုပိာ်ခွါတဒူၣ်အံၤလၢသုတဲသကိးလၢကရူၢ်ပူၤယဲသဝး မုၣ်ပှၢ်တဲအီၣ်ပှၤဂ့ၢ်ဒူၣ်ယဲ, သုလဲၤထီထီၣ်သုလံန့ၣ်လံ, သုတလိၣ်မၤလၢသုထံၣ်လၢၤဘၣ်, မၤကလၢအပျါန့ၣ် ဘၣ်မနုၤဃိသုတဲအီၣ်ပှၤဂ့ၢ်န့ၣ် အဝဲကဲဒၣ်သုန့ၢ်က့ၤ superstar လံမးနီၤ, ပကဟ့ၣ်လီၤလၢသု certificate ဒံး. ဆိကမိၣ်ဒၣ်တဲဒၣ်ယဲအံၤဒုး စကဲမူတနၢ်ဟူဘၣ်. တၢ်ဆိကမိၣ်စကဲမူဒုး အတၢ်မဲာ်ချံတအိၣ်, sorry. ကကနၣ်တၢ်ကစီၣ်တခါနီၤ. အိၣ်ဒီဒူၣ်ယတဲနၤ, အိၣ်ဒီဒူၣ်, အံၤ အဝဲဒၣ် tomorrow ကီၢ်သူလ့ၤဂၤရၤကတၢၢ်လီၤ ဒီဒူၣ် တဲမးတလၢာ်လၢၤဘၣ်. တၢ်မၤသးပကတဲပှဲၤအံၤလီၤ ဘၣ်မနုၤအဃိသးလဲၣ် ပှၤတဒူၣ်ဝဲတမ့ၢ်လၢအမၤလဲၤထီၣ်လဲၤထီပှၤကလုာ်ဘၣ်. ပှၤတဒူၣ်ဝဲအံၤလၢထံၣ်ပှၤကညီတၢ်ကမၣ်တထံၣ်လီၤကစၢ်တၢ်ကမၣ်ဘၣ်. အဃိန့ၣ်ဒီး ပသ့ၣ်ညါဘၣ်လၢပှၤပိာ်ခွါတဲအီၣ်ပှၤဂ့ၢ်မး လၢအမဲရကၤကီၢ်အံၤဟဲဃု, ပှၤပိာ်ခွါတဲအီၣ်ပှၤဂ့ၢ်ဒီဒူၣ်. နမ့ၢ်ဘၣ်သးဟံးဘၣ်သးဟၢ ပကတဲလဲၣ် gay, gay န့ၣ် နဟဲဟံးလၢအမဲရကၤကီၢ်ဝံၤအိၣ်ဒီဒူၣ်. အဃိန့ၣ် ပှၤတဒူၣ်ဝဲအံၤ gay လဲလဲလီၤ. ပတဲလၢပိာ်ခွါတသ့လၢၤဘၣ်, တၢ်လၢပှၤပိာ်ခွါန့ၣ်တဲအီၣ်ပှၤဂ့ၢ်ဘၣ်, ပှၤပိာ်မုၣ်လီၤတဲအီၣ်ပှၤဂ့ၢ်အဃိန့ၣ် gay, gay လဲလဲလီၤ ဟဲဟံးန့ၣ်. တၢ်အိၣ်မူမး အဃိန့ၣ် အိၣ်ဒီဒူၣ် တနၤတဲအီၤ ဒီနံၤကျၢၤလီၤ အဝဲသ့ၣ်တဲအီၤပှၤဂ့ၢ်မး အဝဲသ့ၣ်တဲ အတိတဲဟဲလံ တိတဲတၢ်ကလုၢ်ဘၣ်ယ့ၤ, တိတဲတၢ်ကလုၢ်ဘၣ်ယ့ၤ, ကဒိကနၣ်သုတိတဲကစၢ်ဟဲကွၢ်ယဲၢ် ပကဒိကနၣ်တိတဲတၢ်ကလုၢ်နီၤ. တၢ်အိၣ်မူ တိတဲတၢ်အိၣ်မူ ဟးတဲပှၤညီလၢပှၤတလၢတပှဲၤ ပှၤတလၢတပှဲၤလၢအကစၢ် ဘၣ်ဒ်န့ၣ် တဲဒၣ် KTLA အဝဲသ့ၣ်ဆှၢပၠးန့ၣ်လၢယတၢ်ဂီၤလၢကရူၢ်ပူၤန့ၣ် ဘျီန့ၣ် တဲအၢတဲသီယၤ နကနၣ်ဝဲလၢယၤ အဃိန့ၣ် ပလီၢ်သးဝဲလံဧၢ, နတၢ်တဲသ့ၣ်တဖၣ်ပၣ်ထွံၣ်သံကန့ၣ်ခဲကဲဒီး ထံဧါ ပှၤသးပူၤ လီၤဖိသၣ်တမံၤနၤ တိတဲ တဲလၢခိၣ်နၢ်ဒိးခံ တၢ်ပှၤသးပှၢ်တၢ်ကတိၤဒ် ဖိသၣ်ကလဲၤပာ်ကဲယၤလဲၣ်, ဖိသၣ်ကလဲၤပာ်ကဲဘၣ်ပှၤသးပှၢ်တၢ်ကတိၤယၤအံၤ လဲၤ အဝဲသ့ၣ်ကရူၢ်ပူၤန့ၣ် ရှဲပၠးလၢယတၢ်ဂီၤန့ၣ်ဒံးဧါ, ယမံၤဒိၣ်ထီၣ်ဖးန့ၢ်န့ၣ်ဧါ, ပဆိကမိၣ်န့ၣ် အဝဲသ့ၣ်န့ၣ် စဲးယၤမ့ၢ်နီၤ, သုစဲးယၤနာ်က့ဒုး သုတန့ၢ်ဘၣ်ယၤဘၣ်, သုပိၢ်စၢ်ကဲန့ၣ် တမံၤန့ၣ် တမ့ၢ်သုလိၣ်ယၤန့ၢ်ဘၣ်, သုဖျါတလီၤဂာ်ပှၤမိၢ်နီၢ်နီတစဲးဃာ်ဒီး အဃိန့ၣ် ပလီၢ်သးဝဲလံဧၢ, နတၢ်တဲသ့ၣ်တဖၣ် တိတဲ အအံၤ ပှၤလၢလၢအံၤ ဟဲရှဲယတၢ်ကလုၢ်လၢ ရှဲယဂီၤလၢတၢ်ကလုၢ်ပူၤန့ၣ် နပှၤတကျါအံၤ မၤန့ၢ်ထံမၤန့ၢ်ကီၢ် ကသ့လၢကျဲဖဲလဲၣ်မၤသ့ၣ်ညါဘၣ်. သ့ၣ်ညါယၤတိတဲ, မၤန့ၢ်ထံမၤန့ၢ်ကီၢ် နဘၣ်သးသ့ၣ်ညါတိတဲ, အကစၢ်ဒုး ဟးထီၣ်အ့သးပူၤ စံၣ်လီၤမးတသ့ဘၣ်န့ၣ် ကမၤန့ၢ်ထံန့ၢ်ကီၢ် ပှၤဟးဃၢၤမၤန့ၢ်ထံန့ၢ်ကီၢ်တသ့ဘၣ်တိတဲ, နတၢ်တဲလၢနကစၢ်တၢ်အိၣ်မူန့ၣ် တိတဲ, နခါဆူညါန့ၣ် နီတဃၣ်ဒီးဆိကမိၣ်နဂ့ၤမးတဘူၣ်ဘၣ်, ယမ့ၢ်ဆိကမိၣ်နဂ့ၤန့ၣ် ယကဆိးက့သံ အဃိန့ၣ်တိတဲ, နကဲပှၤကညီ အဃိန့ၣ် အကလုၢ်တသီၣ်ယၤ, ယမါသီၣ်ဒီး အသီၣ်လံယၤအံၤ, Okay, အဘၣ်လဲၤယတလဲၤဖီၣ်တၢ်နီတမံၤမံၤဘၣ်, အဝဲလဲၤတသီၣ်ဘၣ်ဒ်တသ့ၣ်ညါစံးဘၣ်. တိတဲကွၢ်ယၤဖဲန့ၣ်နီၤ, နသုဆိကမိၣ်န့ၣ်သုတဲကရူၢ်တနံၤညါအံၤန့ၣ် ယတသ့ၣ်ညါဘၣ်န့ၣ်တိတဲ. ယနၢ်ဟူခဲလၢာ် သုတဲအီၣ်ပှၤဂ့ၢ်, သုတဲအီၣ်ယဂ့ၢ်, သုတဲခရဲစိဂ့ၢ်, သုတဲမတၤတဂၤလဲၣ် ယနၢ်ဟူခဲလၢာ်. တဲအီၣ်ပှၤဂ့ၢ်နီၤ, နဟးမးတသ့ဘၣ် နတဲအီၣ်ပှၤဂ့ၢ်နီၤ တိတဲ. ဖးန့ၣ် ပိာ်ခွါတဲအီၣ်ပှၤဂ့ၢ် ခဲခဲလီၤ ပကတဲကဒါလၢတၢ်သိၣ်တၢ်သီအဖီခိၣ်အဃိန့ၣ်, အဝဲဒၣ်ပကတဲဒၣ်ဂ့ၤဂ့ၤဝါဝါနီၤ. ဘၣ်မတၤဒုအဃိသတးလဲၣ်, ပှၤကညီလၢကြၢးလၢတၢ်ပာ်ကဲဒီးပကပာ်ကဲ, ပှၤကညီလၢတကြၢးလၢတၢ်ပာ်ကဲဘၣ်ဒီးပာ်ကဲတသ့ဘၣ်. အဃိန့ၣ် ယအဲၣ်ဒိးတဲ, ယအဲၣ်ဒိးဟ့ၣ်ပၠးသုဝဲဒၣ် Facebook တဖျၢၣ်မ့ၢ်နီၤ, လၢသုမ့ၢ်သ့ၣ်ညါ Facebook တဖျၢၣ်အံၤ သုမ့ၢ်သ့ၣ်ညါဘၣ်ဖုးန့ၣ် မုၢ်ဂၤအိၣ်တဂၤ လၢအဆှၢဝဲတၢ်ကလုၢ်ဘၣ်ဃးဒီးကၠီဖါသီခါအမါဂ့ၢ်န့ၣ်နီၤ, Facebook တဖျၢၣ်န့ၣ် ဘၣ်တၢ်ကိးလၢကီၢ်သူလ့ၤ News Collection နီၤ, Facebook တဖျၢၣ်ကွၢ်မဲာ်ထံနီၤ. တၢ်ကလုၢ်တခါလၢအဝဲပာ်လီၤဝဲဒၣ်ဖဲလၢမုၢ်ဂၤတဂၤတဲကၠီဖါသီခါတခါန့ၣ် အိၣ်ဝဲ 7 မံးနံးဘျဲၣ်. တၢ်တခါန့ၣ်န့ၣ် မုၢ်အဝဲတလဲၤဃ့ဝဲဒၣ် အဝဲဒၣ် တၢ်တခါန့ၣ် အဝဲဒၣ် အဝဲတလဲၤ အဝဲပာ်လီၤဝဲဒၣ်ပှၤတၢ်ကလုၢ်လၢ အဝဲဒၣ် YouTube ပူၤ, ဒီးအဝဲတလဲၤဃ့ဝဲတၢ်ခွဲးတၢ်ယာ်ဒီးမုၢ်ဂၤ အဝဲတလဲၤဃ့ဝဲလၢမုၢ် အဝဲတလဲၤဃ့ဝဲတၢ်ခွဲးတၢ်ယာ်လၢမုၢ်ဂၤတဂၤန့ၣ်ဘၣ်. ဒီးအဝဲပာ်လီၤဝဲပှၤတၢ်ကလုၢ်အဃိန့ၣ် မုၢ်ဂၤတဂၤအံၤန့ၣ် မုၢ်ဂၤတဂၤလၢပာ်လီၤဝဲအတၢ်ကလုၢ်န့ၣ် မုၢ်ဂၤတဂၤအံၤန့ၣ် တဲဝဲဒၣ်လၢဝံသးစူၤ ထုးလီၤကွံာ် ဒီး delete ကွံာ် တၢ်လၢနပာ်ထီၣ်သ့ၣ်တဖၣ်န့ၣ် အဝဲတစဲးဝဲဒၣ်လၢနပာ်ထီၣ်ဘၣ်, ဒီးမ့ၢ်စ့ၢ်ကီးလၢအဝဲဒၣ် ပကတဲလဲၤဖျါတဂ့ၤဘၣ်မ့ၢ်နီၤ လၢအဂီၢ်န့ၣ်. အဃိန့ၣ်နီၤ ယဃ့ဝံသးစူၤဘၣ် ကီၢ်သူလ့ၤ News Collector နီၤ. ကီၢ်သူလ့ၤ News Collector လၢအဝဲဒၣ်နပာ်ထီၣ်လၢ စဲးလါဘဲ 29 သီ 2023 လၢနကွဲးလီၤဝဲအခိၣ်တီလၢဝံသးစူၤ KTLA ဒီး KNU အ့ၣ်လိာ်သးပှဲၤအံၤ ဘၣ်လံမး ကညီဖိဧၢ, တၢ်တခါအံၤနီၤ, အကစၢ်မၢနထုးလီၤက့ၤ လၢအဝဲဒၣ် YouTube ပူၤ delete က့ၤနီၤ. ဝဲတခါန့ၣ်ဟီဒ်န့ၣ် ယအဲၣ်ဒိးဟဲတဲဘၣ်ဃးဒီးပှၤကညီ, ပှၤကညီလၢ YouTube ပူၤတဂၤ, ပှၤကညီလၢပာ်ထီၣ်ဝဲ YouTube တဖျၢၣ်အံၤန့ၣ် လၢတၢ်ဂ့ၢ်တခါအံၤန့ၣ် အကစၢ်ဃ့လၢန delete က့ၤဒီးထုးလီၤက့ၤ ဘၣ်မနုၤအဃိသတးလဲၣ်, တဘျီလၢ်လၢ် ပမ့ၢ်ဃ့ပာ်ထီၣ်ပှၤတၢ်ဂီၤမ့ၢ်ဂ့ၤ ပှၤတၢ်ကလုၢ်မ့ၢ်ဂ့ၤ ပှၤတၢ်မတၤဒုတမံၤတမံၤန့ၣ်, တမ့ၢ်လၢသုမၤအီၣ်ဝဲဒၣ် YouTube ဒီးသုဟးဟံးန့ၢ်ကရီတၢ်ကဲန့ၣ်ဘၣ်. သုကဘၣ်ဃ့လၢပှၤကစၢ်, ပှၤကစၢ်မ့ၢ်တူၢ်လိာ်မး, ပကတဲတမံၤဂ့ၤတမံၤဂ့ၤနီၤ တမံၤဂ့ၤတမံၤဂ့ၤနီၤ, တၢ်လၢပကဃ့ပှၤတၢ်န့ၣ်နီၤ ပကဘၣ်ဟတဲ, ပကဘၣ်တဲဘၣ်ညီဒီး မ့မ့ၢ်ဘၣ်ဖုးပှၤကညီလၢအသးက့ၣ်လၢသုဖီခိၣ်တဂၤဂၤန့ၣ်, မ့ၢ်ဘၣ်ဖုးပှၤကညီလၢအသးက့ၣ်လၢသုဖီခိၣ်တဂၤန့ၣ်, အ report ဝဲဒၣ်နသု, အဝဲဒၣ် YouTube ဒီးသု YouTube န့ၣ် ဝဲပတုာ်သ့, သုမ့ၢ်ဘၣ်က့ၤအိးထီၣ်ဝဲဒၣ်ဒ်သိးန့ၣ်ဒီး သုကဘၣ်အိၣ်ခိးဒီး subscriber တဘျီဒီးဘျီ သုကဘၣ်က့ၤမၤဒၣ်လၢအခီၣ်ထံးန့ၣ် အကယံာ်ထီၣ်န့ၢ်သုဂီၢ်မ့ၢ်နီၤ. ခီဖျိလၢအဝဲတဘၣ်သးမၤဝဲဒ်န့ၣ်ဘၣ်ဒီး အဝဲဝံဃ့ဝံသးစူၤနၤလၢ နကဘၣ်ထုးလီၤက့ၤ အဝဲဒၣ်န YouTube အဝဲဒၣ်န တၢ်ကလုၢ်လၢနပာ်အီၤလၢ YouTube ပူၤလၢနတဃ့ခွဲးဘၣ်အံၤန့ၣ်မ့ၢ်နီၤ. အဃိန့ၣ် တၢ်တမံၤဂ့ၤတမံၤဂ့ၤ နကဘၣ်ဃ့ခွဲးလၢပှၤကစၢ်လီၤတံၢ်လီၤဆဲးမး နသုမၤကသ့လီၤနီၤ. လၢတၢ်ဂ့ၢ်တခါအံၤအဖီခိၣ်န့ၣ် မုၢ်ဂၤတဂၤအံၤ မၢယတဲကျၢၤဘၣ်က့ၤပှၤကညီ လၢကီၢ်သူလ့ၤ news collection တဂၤအံၤနီၤ ထုးလီၤက့ၤ တၢ်ဂ့ၢ်တၢ်ကျိၤလၢနပာ်ထီၣ်ဝဲလၢတနံၤညါအံၤန့ၣ်နီၤ. ယဆိကမိၣ်လၢနကနၢ်ဟူယၤလီၤ ယၤဒ်တဲဒၣ် ဒိၣ်မး တလိၣ်လၢမဲာ်ကဲသိးကၠီတိၢ်တဲာ်လၢၤဘၣ်နီၤ ကၠီတိၢ်တဲာ်လီၤမၢ်လံ အဒ့မုၣ်ဃုာ်တဘၣ်လၢၤဘၣ်နီၤ. အဃိန့ၣ် တၢ်တမံၤဂ့ၤတမံၤဂ့ၤနီၤ လၢတၢ်ဂ့ၢ်တခါအံၤအဖီခိၣ်ဒ်န့ၣ် scam ဘၣ်သးတဲ ဒီးခံခါတခါအံၤဘၣ်သးတဲထွဲဒၣ်ကၠီဖါသီခါအမါဂ့ၢ်တစဲးဖိ ယအဲၣ်ဒိးတဲထွဲဝဲဒၣ်န့ၣ် တမ့ၢ်လၢယကတဲအၢတဲသီ ယကတဲဝဲဒၣ်ဘၣ်. ဘၣ်ဆၣ်သနာ်က့ဒီး ပှၤကညီတဂၤဒီးတဂၤ ဟံၣ်ဖိဃီဖိတၢ်ဂ့ၢ်န့ၣ် ပတသ့ၣ်ညါဘၣ်. ပတသ့ၣ်ညါဘၣ်အဃိန့ၣ် ပတဘၣ်လီၢ်လဲၤပဲာ်အၢပဲာ်သီအဝၤဒ်အံၤဒ်နုၤ ပတဘၣ်လီၢ်လဲၤပဲာ်အၢပဲာ်သီအဖိအမါဒ်အံၤဒ်နုၤဘၣ်. မ့ၢ်ဘၣ်ဖုးမ့မ့ၢ်တၢ်ဂ့ၢ်တခါလၢအမ့ၢ်အတီန့ၣ် မ့ၢ်သုမ့ၢ်အိၣ်ဘၣ်လၢအလီၢ်မ့ၢ်ဂ့ၤ မ့မ့ၢ်ဘၣ်ဖုးအဝဲဒၣ် တၢ်ဂ့ၢ်လၢအမ့ၢ်အတီဂ့ၤ တမ့ၢ်တတီဘၣ်သ့ၣ်ဂ့ၤ သုမ့ၢ်ဘၣ်အိၣ်ဘၣ်ဖုးလၢအမါလီၢ် ယထံၣ်ဝဲဒၣ်လၢပှၤကညီတနီၤနီၤန့ၣ် လဲၤ comment ဒၣ်ကၠီဖါသီခါအမါဒ်အံၤ တဲဒၣ်လၢ အလီၢ်ကီအဝၤလၢသီခီလီၤ အဝဲဟးဃုအီၣ်န့ၢ်အဝၤတၢ်ကမဲာ် တၢ်တဲကဲန့ၣ်န့ၣ် ပမ့ၢ်သ့ၣ်ညါတၢ်ဂ့ၢ်တၢ်ကျိၤလီၤတံၢ်မးပတဲသ့ ဒီးမါတဂၤဒီး မ့မ့ၢ်ဘၣ်ဖုးနီၢ်ကီၢ်လၢဖါသီခါန့ၣ် အဲၣ်ဘၢအမါလီၤတံၢ်လီၤဆဲးသၢပျၢၤ ဝဲဒၣ်ပတဘၣ်သးတဲအါအါဘၣ်. ပအဲၣ်ဒိးတဲလၢပှၤကညီလၢ comment ဒၣ်ဒီးတဲဆါတၢ်သ့ၣ်တဖၣ်န့ၣ် ကြၢးနၢ်ပၢၢ်ဝဲဒၣ်ဟံၣ်ဖိဃီဖိတဖျၢၣ်ဂ့ၤတဖျၢၣ်ဂ့ၤန့ၣ် လီၤပှီၢ်န့ၣ် ပှၤတဘၣ်သးဝဲနီတဂၤဘၣ်. ဟံၣ်ဖိဃီဖိတဖျၢၣ်လီၤပှီၢ်န့ၣ် ပကသူၣ်ထီၣ်ကဒါန့ၣ် ကီကီခဲခဲ. ဟံၣ်ဖိဃီဖိတဖျၢၣ်န့ၣ် ကမုာ်အဂီၢ်န့ၣ် ပကဘၣ်အိၣ်မူဒ်လဲၣ်န့ၣ် ဘၣ်အိၣ်မူကီကီခဲခဲလီၤ. ဘၣ်အိၣ်မူလၢတၢ်နၢ်ပၢၢ်ဖီခိၣ် တဘျီတခီၣ်န့ၣ် ဘၣ်သးသူၣ်ဒိၣ်သးဖျိး နသူၣ်ဒိၣ်သးဖျိးလၢနကစၢ်ဘၣ်သးန့ၣ်မၤတသ့ဘၣ်. ဘၣ်မနုၤဃိပှၤကညီခံဂၤကဘၣ် ထိၣ်ဃူထိၣ်ဖိးလိာ်သးအဃိန့ၣ် လၢဖးကၠီဖါသီခါတဲလီၤတၢ်အဃိန့ၣ် ပှၤကညီအါဒံအါဂၤလၢအဲၣ်ဘၣ်ကၠီဖါသီခါန့ၣ် ဟဲတဲဟဲ comment ဝဲဒၣ်အမါဒီးတဲဝဲဒၣ်အမါ မျိုးမျိုးကလုာ်လၢထံၣ်ဘၣ်လၢ comment ပူၤမ့ၢ်ဂ့ၤ လၢအမါအိၣ်နာ်က့ဂ့ၤ ပှၤတဲလၢ အလီၢ်ကီအဝၤလၢသီအဃိန့ၣ် တဲဆါဝဲဒၣ်အဝၤ ယကတဲသု အမါန့ၣ်တလီၢ်ကီအဝၤလၢသီမးတဲဆါဝဲဒၣ်အဝၤဘၣ်. တၢ်ခဲသူၣ်ခဲဂီၤကအိၣ်လၢတၢ်ဘၢၣ်စၢၤပတသ့ၣ်ညါဘၣ်. ပဝၤတဂၤန့ၣ် ပမ့ၢ်တလီၢ်ကီဘၣ်န့ၣ်မး ဟံးမါလၢသီဝံၤ ပတက့ၤပီကဒါနီတဘျီဘျီဘၣ်. ဝံၤန့ၣ် ပခံဖိသၢဂၤလွံၢ်ဂၤလီၤတအိၣ်ဘၣ်. ဝံၤတဘျီဃီန့ၣ် ပဝၤဟးလၢ state တဘ့ၣ်ဘၣ်တဘ့ၣ်န့ၣ် ပတပျဲအီၤဘၣ်. ဒီးက့ၤလီၤမၤတၢ်ပၢၢ်ဆၢလၢပကဘၣ်အိၣ်ဟံၣ်လၢအမဲရကၤပူၤန့ၣ် တမ့ၢ်တၢ်ဘီၣ်တၢ်ညီဘၣ်. နအိၣ်ဟံၣ်လၢအမဲရကၤပူၤလၢနဖိလၢအဆံးလွံၢ်ဂၤန့ၣ် နကဲပိာ်မုၣ်တဂၤန့ၣ် အတညီဘၣ်. တညီဘၣ်. နဝၤက့ၤအိၣ်လၢယိၤကီၢ်န့ၣ် တမ့ၢ်လၢအစၢနၤက့န့ၣ်ဘၣ်, တမ့ၢ်က့ၤအီၣ် NCA က့ဘၣ်, တမ့ၢ်က့ၤအီၣ် KTLA က့ဘၣ်. ကစၢ်ဘၣ်ဆၢထၢၣ်လၢကစၢ်လီၤ. ဒီးအကစၢ်အိၣ်လၢအံၤဒီးနၢ်ဟူဝဲဒၣ်တၢ်တမုာ်တၢ်တယုၢ်ဘၣ်, ဒုၣ်ဒါစုကဝီၤခီၣ်ကဝီၤပတသ့ၣ်ညါဘၣ်. ဒီးအသးတမုာ်ဘၣ်. အသးဘၣ်ဖှီၣ်တနီၤလံ. လၢအတၢ်တဲဖျါထီၣ်အဃိန့ၣ် နာ်က့န့ၣ် အသးသ့ၣ်ကဟိထီၣ်သ့ၣ်အိၣ်. ဒီးတၢ်ခါမ့ၢ်လၢသုတဲလၢ အလီၢ်ကီအဝၤလၢသီအဃိန့ၣ် အဝဲတဲအဝၤသးပှၢ်ဒ်န့ၣ် တၢ်တခါန့ၣ်န့ၣ် သုကြၢးတဲတကြၢးတဲသုက့ၤဆိကမိၣ်က့ၤ မ့မ့ၢ်ဘၣ်ဖုး လၢအဝၤမၤအီၤဒ်သိးဒီးအဝဲတဲဒၣ်န့ၣ် သုမ့ၢ်အိၣ်လီၢ်အလီၢ်န့ၣ် အဝဲကတူၢ်ဘၣ်ထဲသိးဒီးအဝဲတဲပျးဝဲဒၣ်လံ. ဒီးတကးဒံးဘၣ်န့ၣ် အဝဲကတူၢ်ဘၣ်ဒီးတၢ်တဲလၢသုလဲၤ attack အီၤသ့ၣ်တဖၣ်န့ၣ်န့ၣ် အကဲပိာ်မုၣ်တဂၤလၢ မိၣ်သးစၢ်တဂၤလၢအဖိလွံၢ်ဂၤန့ၣ် အကတူၢ်ဝဲဒ်လဲၣ် သုက့ၤဆိကမိၣ်ကဒါ မ့ၢ်ဘၣ်ကဒါလၢ သုကစၢ်ဟံၣ်ပူၤဃီပူၤ မ့ၢ်ဘၣ်ကဒါလၢနသုကစၢ်ဟံၣ်ပူၤဃီပူၤ လၢသုဒ့မုၣ်ဂ့ၤ သုမိၢ်ဂ့ၤ သုနီၢ်ဂ့ၤတဂၤဂၤ မ့ၢ်တူၢ်ဘၣ်ထဲသိးအီၤန့ၣ် အဃိန့ၣ် ပှၤဒီမါဝၤတၢ်ဂ့ၢ်န့ၣ် ပတဘၣ်လိၣ်လဲၤဝ့ၤဖးဘၣ်. ပမ့ၢ်လဲၤပှ့ၤဖးန့ၣ် ကဘၣ်မ့ၢ်ပသ့ၣ်ညါတၢ်မ့ၢ်တၢ်တီ, ဘၣ်မ့ၢ်တၢ်ပသ့ၣ်ညါတၢ်လီၤတံၢ်လီၤဆဲးမး. ပကဘၣ်လီကီပဝးလၢမါတဂၤလၢ ပျဲဝး free လၢကဘၣ်လီကီအဝးလၢအသီ ကဘၣ်တဲအၢတဲသီဝးန့ၣ် တၢ်တခါန့ၣ်န့ၣ် အတမ့ၢ်ဘၣ်. ပှၤကဲပိာ်မုၣ်ဆိကမိၣ်မိၢ်ကိးဂၤဒဲး သးစၢ်မုၣ်ကိးဂၤဒဲး ပှၤပိာ်မုၣ်လၢလဲၤခီဖျိဘၣ်တၢ်န့ၣ် ကတူၢ်ဘၣ်ဒ်သိးအီၤလီၤ. မ့မ့ၢ်ဘၣ်အဝၤအဲၣ်ဘၢအီၤဒ်သိးဒီးအတဲဖျါထီၣ်ဝဲဒၣ်န့ၣ် ပတအိၣ်ဃူဖးသီခါဘၣ်, ပတအိၣ်ဃူအမါစ့ၢ်ကီးဘၣ်. ဘၣ်ဆၣ်သနာ်က့လၢပှၤကညီတဂၤတဂၤတၢ်ဖီခိၣ်, အဝဲဒၣ်ဟပကတဲဒီးဝံၤလီၤ, ပကတဲဂ့ၤလၢ ပစဲးလၢအဝၤ ပတဲလၢအဝၤ တမ့ၢ်ဘၣ်. တၢ်လၢပှၤဟံၣ်ဖိဃီဖိန့ၣ် ခံဂၤလၢာ်လီၤ. သုစဲးဖးသီခါဒီးသုကတဲအမါဒ်န့ၣ်, အဝဲသုစဲးလၢအမါဒီးသုကတဲအဝၤဒ်န့ၣ် အတမ့ၢ်ဘၣ်. လၢသုတၢ်တဲတခါန့ၣ် ခဲဃၢၤန့ၣ် ပှၤတဲအီၤမျိုးမျိုး ဘၣ်ဆၣ်သနာ်က့ ယတအဲၣ်ဒိးအဝဲဒၣ်တဲဘၣ်. ယအဲၣ်ဒိးတဲတခါလၢပှၤလီကီပှၤဝၤလၢသီအဃိန့ၣ် ဃုအဝၤသးပှၢ်တၢ်ကမၣ်. အမ့ၢ်ပိာ်မုၣ်ဒ်န့ၣ်ဧါ, တမ့ၢ်ပိာ်မုၣ်ဒ်န့ၣ်ဘၣ်န့ၣ် သုကွၢ်န့ၣ် သုသ့ၣ်ညါန့ၣ် သုတယာ်ဘၣ်လီၤ. သုမ့မ့ၢ်ပှၤကညီလၢပဲာ်ထံနီၤဖးတၢ်ဘၣ်ဒီးသူၣ်ဆးသးဆးန့ၣ်, သုတလိၣ်အထဲကိးကဲန့ၣ်ဘၣ်. တၢ်လဲၤခီဖျိလၢဝဲလဲၤခီဖျိဝဲ မ့မ့ၢ်ဘၣ်ဖုးဒ်သိးဒီးအကစၢ်တဲဝဲလီၤတံၢ်လီၤဆဲးဒ်သိးဒီး အကစၢ်တဲဖျါထီၣ်ဝဲန့ၣ်, တၢ်တဲလၢသုတဲတခါန့ၣ် ကဲသိးသုမၤသံအီၤလီၤ. ကဲသိးသုမၤသံအီၤလီၤ. နကအိၣ်မုၣ်ကမဲလၢနဖိအဆံးလွံၢ်ဂၤန့ၣ် တမ့ၢ်တၢ်ဘီၣ်ဘၣ်. နဖိန့ၣ်ထီၣ်ကၠိဒံးနီၤ, တၢ်လၢအမဲရကၤကီၢ်နဖိထီၣ်ကၠိဒံးန့ၣ် နကဘၣ်လဲၤဆၢလၢကၠိ နကဘၣ်လဲၤဂုာ်မၤတၢ်မၤန့ၣ် ဟးက့ၤကၠိကဒါမတၤဒု လၢနမိၢ် နမိၢ်နအိၣ်ဘၣ်လၢနဒ် နမိၢ်လၢအသးပှၢ် နပၢ်လၢအသးပှၢ် နက့ၤဆိကမိၣ်စါ. မါတဂၤန့ၣ် အသးဂ့ၤထဲလဲၣ်လၢဆၢလီၤအဝၤလၢထံလီၢ်ကီၢ်ပူၤလၢကက့ၤမၤတၢ်ပၢၢ်ဆၢန့ၣ် ကဲသိးဒီးပှၤကလီကလး ပဝၤက့ၤမၤတၢ်ပၢၢ်ဆၢ ပကဘၣ်လုၢ်အီၣ်လၢဖိလွံၢ်ဂၤ ပတမၤဘၣ်. တဲဆံးဆံးလီၤ. ပတတဲအၢတဲသီကၠီဖးသီခါဘၣ်. ပှၤကညီလၢထံၣ်ကမၣ်ဒၣ်ကၠီဖးသီခါအမါတဒူၣ်န့ၣ် ယအဲၣ်ဒိးဟ့ၣ်သု education မါတစဲးဖိ တမံၤဂ့ၤတမံၤဂ့ၤ ဘၣ်ဃးဒီးပိာ်မုၣ်ပိာ်မၢၤတၢ်ဂ့ၢ်န့ၣ်မး ဟဲကဲန့ၣ် personal လီၤ, family stuff လီၤ. သုလဲၤခါမဲာ်သ့, သုလဲၤဟ့ၣ်ဂံၢ်ဟ့ၣ်ဘါသ့, ဘၣ်ဆၣ်သနာ်က့လၢတၢ်ဆိကမိၣ်ကမၣ်တခါလၢ သုဆိကမိၣ်ဆံးအမါလၢကဟံးဝၤလၢသီတခါန့ၣ်ဒုး လၢဝးတဘၣ်ဘၣ်. မ့ၢ်ဘၣ်သုနာ်က့သုလဲၤခီဖျိတန့ၢ်ဘၣ်. အဃိန့ၣ် ပှၤကညီလၢလဲၤခါမဲာ်တၢ်ကဲကဲန့ၣ်တဂၤဝဲန့ၣ်, ဒီးတကးဒံးဘၣ်ပှၤကညီလၢဆိကမိၣ်ကမၣ်တၢ်ဒ်သိးဒီးလၢအမါန့ၣ် ဃုထီၣ်တၢ်ကမူၤကမဲာ်လၢအဖီခိၣ်လီၤန့ၣ်, ပှၤဟံၣ်ဖိဃီဖိတၢ်ဂ့ၢ်န့ၣ် ပတသ့ၣ်ညါခဲလၢာ်ဘၣ်. ပှၤဟံၣ်ဖိဃီဖိန့ၣ် ပတသ့ၣ်ညါခဲလၢာ်ဘၣ်. အဃိန့ၣ် တၢ်တဲလၢပကြၢးတဲ တၢ်တဲလၢပကြၢးခါမဲာ်န့ၣ် အဝဲဒၣ်ပကဘၣ်ဆိကမိၣ်တၢ်မ့ၢ်ထံမး, စကဲးမူဘၣ်သးဒုးသ့ၣ်ညါသုဒ်န့ၣ်, တအိၣ်ဃူနီတကပၤပၤဘၣ်. ဘၣ်ဆၣ်သနာ်က့ ပကဲပှၤမိၢ်တဂၤ, ပကဲပိာ်မုၣ်တဂၤန့ၣ်, တၢ်လဲၤခီဖျိအနးထဲလဲၣ်, ဒီးတၢ်လၢအဝဲဘၣ်တူၢ်ဘၣ်ဝဲဒၣ်သ့ၣ်တဖၣ်န့ၣ် ကီခဲထဲလဲၣ်, တူၢ်ဘၣ်ဝဲထဲလဲၣ်န့ၣ်, ပမ့ၢ်အိၣ်ဘၣ်လၢအလီၢ်သ့ၣ်န့ၣ် ပတူၢ်တန့ၢ်ဘၣ်. ဘၣ်သ့ၣ်သ့ၣ်ပကတဲဘၣ်ဖုးယဲသိးအီၤလီၤ. အဝဲန့ၣ်စကဲးမူတဲပၠးသု, ပှၤသုတဒူၣ်အံၤနာ်က့ အဝဲကီခဲယံၤနၤ, သုမ့ၢ်စဲးလၢန့ၣ်တဖု သုတဲအၢလၢန့ၣ်တဖု, သုမ့ၢ်စဲးလၢအံၤတဖု သုတဲဂ့ၤလၢန့ၣ်တဖု, အဝဲတဖုန့ၣ်ဒီး သုမ့ၢ်တစဲးဘၣ်န့ၣ် မၤတၢ်အၢဘၣ်သ့ၣ်အီၤ သုထံၣ်လၢမၤတၢ်အၢ သုမ့ၢ်စဲး, တၢ်လၢပပှၤကညီတဂၤန့ၣ် ပကဘၣ်မၤတၢ်မ့ၢ်တၢ်တီ, ဝၤကမၣ် ဝၤကမၣ်, မါကမၣ် မါကမၣ်, KTLA ကမၣ် KTLA ကမၣ်, KNLA ကမၣ် KNLA ကမၣ်, သုမ့မ့ၢ်ပှၤကညီလၢအဲၣ်တၢ်ဃူတၢ်ဖိး ဆၢထၢၣ်လၢတၢ်ဃူတၢ်ဖိးန့ၣ် ကမၣ်ဖဲလဲၣ်တကပၤလဲၣ်န့ၣ် သုတဲကဘၣ်ဘူၣ်ကမၣ်ဖဲလဲၣ်တကပၤလဲၣ်. ဝဲဒၣ်ပတဲဘူး, KTLA မၤတၢ်ကမၣ်ပတဲ, ပာ်န့ၢ်မဲာ်ဘၣ်, တၢ်လၢတၢ်ဖံးတၢ်မၤဝဲတမၤဝဲကဲန့ၣ်ဘၣ်. KNLA မၤတၢ်ကမၣ်ပတဲ, ခိၣ်နၢ်ဆှးဂၤလၢတမၤအပှၤကလုာ်တၢ်မၤဘၣ်နာ်က့ပတဲ. အဃိန့ၣ် ပဘၣ်အိၣ်ဃူတခီတၢၤတခီဒ့လၢ အတၢ်တခါအံၤန့ၣ် ပဘၣ်တဲဂ့ၤလီၤ, တမ့ၢ်ဘၣ်, ပတအိၣ်မူယဲန့ၣ်ဘၣ်, ပအိၣ်မူယဲန့ၣ် တမ့ၢ်ပမၤတၢ်မ့ၢ်တၢ်တီဘၣ်. သုနၢ်ပၢၢ်ပပျီရှဲရှဲလီၤယၤန့ၣ်. အဃိန့ၣ် တခဲန့ၣ် ပကလဲၤလၢတၢ်ကစီၣ်, တၢ်ကစီၣ်ဒုးနီၤ. ခဲခဲပကလဲၤလၢတၢ်ကစီၣ်တစဲးဖိ, ဘၣ်ဃးဒီးလၢသုးက့လွံၢ်ဟီၣ်ကဝီၤနီၤ. အဝဲဒၣ်ယဒိးန့ၢ်ဘၣ်စ့ၢ်ကီးတၢ်ကစီၣ်လၢအဝဲဒၣ်ပီကျိဟီၣ်ကဝီၤ ပှၤသုးရ့ၣ် 12 သုးရ့ၣ် 10 ဖီၣ်အါထီၣ်န့ၢ်ဒီးပှၤဖိအမါတကးဒံးဘၣ် ခဲခဲန့ၣ် လဲၤဖီၣ်တၢ်ဒီးပယီၤ, ပယီၤသ့ၣ်တဖၣ် ပယီၤကမျၢၢ်သ့ၣ်တဖၣ်န့ၣ် ဖီၣ်တၢ်ဝံၤန့ၣ် မၤဒၢမၤနးဝဲ နနးကလဲာ်လီၤ. ခဲခဲန့ၣ် အဝဲသ့ၣ်မၤလီၤလၢပယီၤဒီး မၤဒၢမၤနးဝဲ နနးကလဲာ်လီၤ. ဖဲမဟါကဘၣ်ဃးဒီးသုးခိၣ်ထံမူအမါလၢယတဲလၢပှၤဖီၣ်တၢ်န့ၣ် အဝဲဒၣ်ခီဖျိလၢပှၤစဲးသွဲးအီၤတန့ၢ်ဘၣ်အဃိန့ၣ် ပှၤဆိကမိၣ်လၢပှၤဖီၣ်န့ၢ်အီၤလံ, ပှၤတဖီၣ်န့ၢ်အီၤဒံးဘၣ်, အစဲးသွဲးလီၤတၢ်ဖဲမဟါက လၢအဝဲအိၣ်လၢ တၢ်လီၢ်တတီၤတီၤလီၤမ့ၢ်နီၤ, ဘၣ်မနုၤပှၤဘၣ်စံၣ်မ့ၢ် အခီပညီန့ၣ် အိၣ်တၢ်အအိၣ်လၢအဟံၣ်အဃီတဘူၣ်လၢၤ ဘၣ်စံၣ်ဖျိးတတီၤတီၤယဲန့ၣ်အဃိန့ၣ် အဝဲန့ၣ်တဲဘၣ်ထီၣ်က့ၤနသု အဃိန့ၣ်ဒီး ခဲခဲအံၤဟီဒုန့ၣ်နီၤ ဘၣ်ဃးဒီးလၢပှၤကညီတဂၤဘၣ်တဂၤ, ဒီးဘၣ်ဃးဒီးလၢပှၤကညီအိၣ်လၢ သုးက့လွံၢ်အပူၤဟီၣ်ကဝီၤပူၤ ကမျၢၢ်နာ်က့န့ၣ် ကဆၢထၢၣ်လၢတၢ်မ့ၢ်တၢ်တီ, ကမျၢၢ်နာ်က့ ကဆၢထၢၣ်ထီဒါက့ၤဒၣ်တၢ်ဒူဒူ, အဃိန့ၣ်ဒီးပနၢ်ဟူဒီးပသးခုဒိၣ်မး, ဘၣ်မနုၤဃိသးလဲၣ်, တၢ်လၢကီၢ်ရ့ၣ်ဘျံးတဝဲတဘ့ၣ်န့ၣ် ကမျၢၢ်မ့ၢ်တဆၢထၢၣ်ဘၣ်တဲာ်တဲာ်ဖျုဖျုမ့ၢ်ပျးပျးဘၣ်န့ၣ် အဝဲရှဲတသ့ဘၣ်. ဒီးကၠီပှၤအပှၤ ဖဲမဟါကန့ၣ် ကၠီပှၤအပှၤခံဂၤ လၢဘၣ်တၢ်ဖီၣ်န့ၢ်အီၤ အဝဲကဲဝဲ ပၢၤကီၢ်လီၤ, တမ့ၢ်စ့ၢ်ကီးဝဲဒၣ်ဘၣ် အဝဲကဲပလံးမ့ၢ်နီၤ, အခီပညီန့ၣ် အဝဲကဲပလံး အခီပညီန့ၣ် အဝဲကဲပလံးမ့ၢ်နီၤ, အဝဲကဲပလံး, ဟးအီလၢအပျဲၢ်တဂၤ, ဟးအီသ့ၣ်မူ, ကၠီပှၤအပှၤလီၤ, ဟးအီသ့ၣ်မူ, ဒီးအဝဲဒၣ် KTLA ဖီၣ်န့ၢ်ဝဲဒၣ်, ဖီၣ်န့ၢ်ဝဲဝံၤန့ၣ် ဝဲကိးဝဲဒၣ် ဖိလၢသုးရ့ၣ်ခိၣ်န့ၣ် သုးရ့ၣ်ခိၣ်တဲလၢ ဘံစၢဃာ်ဆိ, တၢ်ပှၤတသ့ၣ်ညါအီၤမ့ၢ်နီၤ, မ့ၢ်အဝဲသ့ၣ်ဟဲလီၤဖဲဟဲလီၤလၢပီကျိဟီၣ်ကဝီၤန့ၣ် ဟဲလီၤလၢတၢ်ဂ့ၢ်မနုၤလဲၣ်, မ့ၢ်ဟဲဃုတၢ်သဘံၣ်သဘုၣ်ဧါ, မ့ၢ်ဟဲကဲလဲၣ်ဒ်ပှၤတသ့ၣ်ညါဘၣ်, ထံၣ်လၢအမူၤလၢကျဲကပၤဒီးရ့ၣ်ဝံၤဘျီဒီး KTLA ဖီၣ်န့ၢ်ဝဲဒၣ် ဝံၤန့ၣ်ဘံစၢဃာ်ဝဲတတးဖိတုၤလၢအတၢ်မံဂဲၤဆၢထၢၣ်ယဲန့ၣ်မး, ဒီးတုၤလၢအတၢ်မံဂဲၤဆၢထၢၣ်လီၤ ဒုးအီၣ်ဒုးအီဝဲအမံၤဘျီန့ၣ် စံးဝဲဒၣ်, နသုဟဲဖဲအံၤလၢတၢ်ဂ့ၢ်မနုၤလဲၣ်, နသုဟဲမၤမနုၤလဲၣ်, အဝဲတဲလၢ အိ ပအိၣ်လၢကမိၢ်သွံ, ပဟဲဟး ပဟဲဟးဖဲကွၢ်တၢ်လၢလၢအံၤကဲန့ၣ်လီၤ, နသုမၤမတၤဒ်လဲၣ် သုဟဲတၢ်အံၤလၢတၢ်ဂ့ၢ်တၢ်ကျိၤဖီခိၣ်မနုၤလဲၣ်, ဘၣ်တၢ်စံးသံကွၢ်အဝဲသ့ၣ်မး အဝဲသ့ၣ်တဲလၢလၢ ပဝဲဒၣ်န့ၣ် ပကဲလၢ ထီၣ်မူမး ပၢၤကီၢ် ပှၤကညီလၢအိၣ်ခိးပှၤကညီလၢ ထီၣ်မူမးနီၤ, လၢထီၣ်ပူၤသ့ၣ်တဖၣ်န့ၣ်, ပဟဲလီၤဖဲအံၤန့ၣ် အဝဲဒၣ်ပဟဲကွၢ်တၢ်ကဲကဲအံၤလီၤ, တမ့ၢ်လၢပဟဲထီဒုၣ်ထီဒါ KTLA နီတကၠိၢ်ဘၣ်, ဒီးဖဲန့ၣ်ဝံၤအလီၢ်ခံန့ၣ် အဝဲဒၣ်သုးခိၣ်ပၢ်မူနာ်က့တဲအဝဲသ့ၣ်လၢ နကဲပၢၤကီၢ်ဒီးနသုဟးရ့ၣ်ဝဲလၢကျဲကပၤတဘၢဘၢအံၤ သုကဲပၢၤကီၢ်သုမၤကလဲၣ်, ဒီးကမျၢၢ်ဖိသ့ၣ်တဖၣ် ဃ့ထီၣ်ဝဲဒၣ် ပကတဲလဲၣ် တၢ်မၤစၢၤလၢလၢ KTLA သ့ၣ်ကတြီတၢ်မူးယစ်ဆေးဝါးလၢသဝီပူၤ ဒီးတၢ်မူၤတၢ်ဘှီးသ့ၣ်တဖၣ်မ့ၢ်နီၤ, အဃိန့ၣ် အဝဲသ့ၣ်ကဲလၢပၢၤကီၢ်ဒီး အဝဲသ့ၣ်ဟးမူၤလၢကျဲကပူၤကျဲကပၤကဲကဲန့ၣ်န့ၣ် သုးခိၣ်ပၢ်မူနာ်က့တဲနၢ်ပၢၢ်အဝဲသ့ၣ်တစဲးတမှဲ ဒီးပျၢ်က့ၤဝဲလီၤ. ပျၢ်က့ၤဘျီဒုန့ၣ် Correct, correct. ပျၢ်က့ၤဝဲဒၣ်မ့ၢ်ဘျီဒုန့ၣ် အဝဲပကတဲလဲၣ် တၢ်က့ၤထီၣ်လီၤမ့ၢ်နီၤ. အဃိန့ၣ်ဒီးပမ့ၢ်ဘၣ်တဲန့ၣ် အဝဲကဲဒၣ်ပှၤပၢၤကီၢ်တဂၤန့ၣ် အမံၤလၢကၠီၤအဲၣ်ဝါမ့ၢ်နီၤ. ကၠီၤအဲၣ်ဝါ ဝဲတဂၤန့ၣ် အပျဲၢ်တဂၤန့ၣ် အမံၤလၢစံသူ ပှၤဒဝဲၢ် အဝဲ သုးခိၣ်ပၢ်မူတဲနၢ်ပၢၢ်က့ၤအဝဲသ့ၣ်လၢလၢ သုကဲပၢၤကီၢ်န့ၣ် သုတဘၣ်အိၣ်လၢတၢ်မူၤတၢ်ဘှီး သုတဘၣ်လိၣ်ဟးလၢကျဲဒီးသု ပကတဲလဲၣ် ဟးမူၤတဂ့ၤမ့ၢ်နီၤ. အဃိန့ၣ်ဒီးလၢတၢ်ဂ့ၢ်တခါန့ၣ် ဖီခိၣ်န့ၣ် အဝဲသ့ၣ်တဲ okay ပဟဲလၢအဂ့ၤဝါလီၤ. သုးခိၣ်ပၢ်မူမၢပှၤပျၢ်က့ၤလီၤမ့ၢ်နီၤ. အဝဲသ့ၣ်က့ၤထီၣ်က့ၤဒၣ်လၢတၢ်လီၢ်တၢ်ကျဲလံ. ဒီးတကးဒံးဘၣ်န့ၣ်နီၤ ခဲခဲအံၤန့ၣ် ပဒိးန့ၢ်ဘၣ်စ့ၢ်ကီး တၢ်ကစီၣ်လၢသုးခိၣ်တ့တ့ ပှၤတပျၢ်ထီၣ်အီၤဒံးဘၣ် ဒီးပှၤဒိး သုးခိၣ်ပၢ်မူဒုးတဲဒၣ်လၢ အဝဲဒၣ်သုးက့တကပၤစ့ၢ်ကီးလီၤ တဲလၢလၢပျၢ်ထီၣ်က့ၤပပှၤ. ပမ့ၢ်ဘၣ်တဲန့ၣ် ပဝဲဒၣ်ပမ့ၢ်ချုးန့ၢ်က့ၤပှၤကညီတမ့ၢ်လၢဟဲပဒုၣ်ပဒါဘၣ်ဒုး အဝဲသ့ၣ်ပျၢ်ဝဲလီၤနထံၣ်ဧါ. အဃိန့ၣ် အဝဲဒၣ်သုးခိၣ်ပၢ်မူဒုးဃ့ဝံသးစူၤအဝဲသ့ၣ်လၢပျၢ်က့ၤ ပျၢ်က့ၤအဝဲသ့ၣ်ပှၤမ့ၢ်နီၤ. ခဲခဲဒုးတပျၢ်ဒံးဘၣ် လၢလီၤစဲးခဲခဲအံၤနီၤ. အဃိန့ၣ် ပကအိၣ်ခိးကနၣ်က့ၤတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကလဲၤသးဒ်လဲၣ်. တမံၤဂ့ၤတမံၤဂ့ၤ ဝဲဒၣ်ပပှဲၤပှၤကညီဒုး တလိၣ်လၢဘၣ်ဖီၣ်လိာ်သးဒီးမၤဆါမၤဆါလိာ်သးဘၣ်နီၤ. အဃိန့ၣ် အဝဲဒၣ်ပကအိၣ်ခိးကနၣ်က့ၤလၢသုးခိၣ်တ့တ့အတၢ်ဂ့ၢ်လၢခါဆူညါတစဲးဖိ ခဲခဲဒုးပတဘၣ်လိၣ်တဲအါတအိၣ်ဒံးဘၣ်မ့ၢ်နီၤ. ခဲခဲအံၤန့ၣ် ပှၤရဲၣ်ပှၤကျဲၤဒံးလီၤ တတုၤလၢပှၤပျၢ်ဒံးဘၣ်. ဒီးတကးဒံးဘၣ်န့ၣ် ဒိးန့ၢ်ဘၣ်စ့ၢ်ကီးတၢ်ကစီၣ်တခါလၢလၢ ဖဲမဟါက မူဂ့ၤအပှၤယဲၢ်ဂၤ လၢဟဲက့ၤမၤတံၤမၤသကိးက့ၤတၢ်လၢ အဝဲ KTLA လၢဆၣ်ကဆီသုးကျိၤယဲၢ်ဂၤနီၤ လၢမူဂ့ၤအပှၤလၢဟဲလီၤလၢသုးက့ဃု ဟဲက့ၤမၤသကိးက့ၤတၢ်လၢ KTLA ယဲၢ်ဂၤ မ့ၢ်ဝဲဒၣ်တၢ်သးခုလၢပဂီၢ်လီၤ. လၢအဝဲသ့ၣ်ထံၣ်က့ၤဝဲဒၣ်တၢ်မ့ၢ်တၢ်တီ ဒီးအဝဲသ့ၣ်ထံၣ်က့ၤတၢ်လၢအဝဲအပှၤ KNU, KNLA, KNU တမ့ၢ်လၢဒီကလုာ်စၢဖှိၣ်ကရၢဘၣ်နီၤ. ပမ့ၢ်တဲအီၤန့ၣ် ပှၤဆိကမိၣ်ကမၣ်ပှၤ ပှၤအံၤ ဖးဆါညါပှၤန့ၣ် ကနၣ်ဝဲပတၢ်တဲမ့ၢ်ရှင်းမ့ၢ်လ့တစဲးဖိဘၣ်ယၤ ပတဲအီၤပှၤပၢၤခိၣ်န့ၣ် ဟဲလၢသုးက့နွံယဲၢ် အဲၣ်တဲအီၤညါပျီပျီဆှဲဆှဲန့ၣ် ပှၤကနၣ်ဝဲတသ့ဘၣ်တခါန့ၣ် ဖးဆါနီၤ. အဃိသတးန့ၣ်နီၤ အဝဲဒၣ်ပဘၣ်တဲလၢမူဂ့ၤယၤနၤသ့ၣ်တဖၣ်န့ၣ်မ့ၢ်နီၤ အခိၣ်နၢ်စှၤဂၤလၢမူဂ့ၤယၤနၤသ့ၣ်တဖၣ်န့ၣ်မ့ၢ်နီၤ. အဃိန့ၣ် ဟဲဝဲဒၣ်ယဲၢ်ဂၤ ဟဲက့ၤနုာ်လီၤမၤသကိးလၢ KTLA ဒီးအဝဲဒၣ်ပကဒိးသ့ၣ်ညါက့ၤသုအမံၤအသၣ်လၢခံ အဝဲဟဲလီၤလၢသုးက့ဃုနီၤ. ဘၣ်ဆၣ်သနာ်က့ ပသူၣ်မံသးမုာ်ဒိၣ်မး ပှၤအါဒံအါဂၤခဲခဲန့ၣ် အိးထီၣ်ဝဲဒၣ်အမဲာ်သၣ်လၢ NCA ခိၣ်နၢ်စှၤဂၤလၢအဲၣ်ဒၣ်မူကျိၤဝဲၤကွာ်န့ၣ် မၤတၢ်လၢအထံကီၢ်ဒီးပှၤကလုာ်အဂီၢ်ဧါ ဒီးတမၤတၢ်မၤလၢအထံကီၢ်ဒီးပှၤကလုာ်အဂီၢ်ဘၣ်ခီဧါန့ၣ် အဝဲသ့ၣ်ထံၣ်က့ၤဝဲဒၣ်ပျီပျီဆှဲဆှဲအဃိန့ၣ် ပသးခုဒိၣ်မး ပထံၣ်ဘၣ်လၢပပှၤကလုာ်ထံၣ်က့ၤတၢ်မ့ၢ်တၢ်တီမ့ၢ်နီၤ. အဃိန့ၣ်လၢတၢ်ဂ့ၢ်တခါန့ၣ်ဝံၤလံနီၤ တကးဒံးခဲခဲအံၤန့ၣ်နီၤ ယဘၣ်သးတဲဘၣ်က့ၤဝဲဒၣ်လၢ ယ့လး ယ့လးလၢမူဂ့ၤနီၤ, ယ့လးလၢမူဂ့ၤန့ၣ် ခဲခဲန့ၣ် ကရၢကရိဝဲဒၣ်ထံဖိကီၢ်ဖိသ့ၣ်တဖၣ် ဒီးဖီၣ်ဆူၣ်ဖီၣ်ကၠီဝဲဒၣ်ထံဖိကီၢ်ဖိကမျၢၢ် အဝဲဒၣ်အဖိအမါ KTLA အဖိအမါ ဒီးအဝဲသ့ၣ်ကူၣ်ထီၣ်ဖးလီၤဝဲဒၣ်လၢကမၤဝဲဒ်လဲၣ်တသ့ၣ်ညါဘၣ်, ဆဲးလီၤဘိဒု ဆဲးလီၤမ့ၣ်ပိၢ်ဝးလံ ကမျၢၢ်ဖိဒုခီၣ်တိာ်ခံဂၤလံဘၣ်လၢဘိ ပမ့ၢ်ဘၣ်ကွၢ်က့ၤဒု ပပှၤကလုာ်ဒု တဘၣ်လၢပယီၤဘိဘၣ် ဘၣ်လၢပပှၤကလုာ်ကစၢ်ဘိဒုဖးန့ၣ်နီၤ ဆိကမိၣ်ကဒါက့ၤသ့ အဝဲဒၣ်ကညီဒီကလုာ်စၢဖှိၣ်ကရၢတၢ်ဖံးတၢ်မၤ ပမ့ၢ်ဆိကမိၣ်ကဒါက့ၤဒု ဆိကမိၣ်တလၢာ်လၢၤဘၣ်နီၤ. ဘၣ်မနုၤအဃိသတးလၢဆိကမိၣ်တလၢာ်လၢၤဘၣ်လဲၣ် နတၢ်ဆိကမိၣ်တခါခါတၢ်အၢတၢ်သီ ဆိကမိၣ်ခံခါခါမၤတၢ်အၢတၢ်သီ တမ့ၢ်မၤတၢ်ဂ့ၤတၢ်ဝါနီတဂၤ အဃိန့ၣ် တၢ်မ့ၢ်တၢ်တီန့ၣ် ဝဲအိၣ်စးမ့ၢ်နီၤ လၢပပှၤကလုာ်ပပှၤကညီဖိသ့ၣ်တဖၣ်အကျါ ပကနၣ်စးဘၣ်တၢ်ကစီၣ်တခါ အဃိန့ၣ် ပမ့ၢ်ဘၣ်ကွၢ်က့ၤမုၢ်မဆါတနံၤညါအံၤနီၤ, ယ့လးလၢမူဂ့ၤနီၤ, ဟဲမၤဆူၣ်မၤကၠီၤဝဲဒၣ်တၢ်လၢထံလီၢ်ဟၢအဝဲဒၣ်သုးက့လွံၢ်ဟီၣ်ကဝီၤအပူၤ, မူဂ့ၤန့ၣ် တမ့ၢ်လၢ အဝဲဒၣ်ပှၤဟဲပာ်လီၤအီၤ လၢသုးက့လွံၢ်ဟီၣ်ကဝီၤအပူၤန့ၣ် တမ့ၢ်လၢပှၤမၢဟဲမၤဆူၣ်မၤကၠီၤတၢ်ဘၣ်. ပှၤမၢနဟဲတ့ထီၣ်သုးက့ဃိး, သုးက့ဃိး ပှၤမၢနဟဲတ့ထီၣ်သုးက့ဃိး, ဒီးနဟဲကရၢကရိသုးမုၢ်သံၣ်ဘိတဖၣ်တန့ၢ်ဘၣ်ဒီး နဟဲမၤပ့ၤပိာ်တၢ်လၢသုးရ့ၣ် 10 ကျါ, မူဂ့ၤ, ဘှီလီၤက့ၤနတၢ်အိၣ်မူတထံဃီ, နကဲခိၣ်ကဲနၢ် နတဘှီလီၤနတၢ်အိၣ်မူနီတထံၣ်ဘၣ်, နကဲခိၣ်ကဲနၢ်လၢအသးစၢ်, တမ့ၢ်နသးပှၢ်ဒ်သိးဘိကၠီနံၤကွဲၤထူဝ့ဘၣ်, ဘိကၠီနံၤကွဲၤထူဝ့န့ၣ် အီၣ်လီၤအ့ၣ်လံ, ပတခဲလၢၤဘၣ်. ဒီးသုကဲခိၣ်ကဲနၢ်လၢညါဘီၣ်ဒီး သုဘၣ်သ့ၣ်ညါလီၤသုသးယသ့, ပဘၣ်သိၣ်ဘၣ်သီလီၤသုကိးနံၤဒဲးကိးနၤဒဲး သုမ့ၢ်သုဆိကမိၣ်န့ၣ် ပကဲန့ၣ်သုသုးက့ခိၣ်ဧါ. မၤသးမ့ၢ်မိၢ်နီၢ်သု, ပှၤဖိအမါန့ၣ် မၤမသုမနုၤလဲၣ်. တမၤသုတၢ်နီတမံၤမံၤဘၣ်. ခဲကဲအီၤဘၣ်ဟးစံၣ်တမှံဟးဖျိးလၢ ပှၤကျါမတၤဒုကျါဘၣ်ဟးစံၣ်ခူသူၣ်, ပှၤဘၣ်ဟးစံၣ်ခူသူၣ်လၢပယီၤန့ၣ်ဘၣ်လံသု, ပှၤဘၣ်လဲၤစံၣ်သူၣ်လၢသု, မၤမ့ၢ်မိၢ်နီၢ် ခဲခဲအံၤန့ၣ် နပှၤန့ၣ် လၢညါခါနဟဲက့ၤကိးန့ၣ် 30, လီၤမၢ် 15 ဂၤ, ခီဖျိလၢနတီခိၣ်ရိၣ်မဲာ်တၢ်ဘၣ်အဃိ, သ့အဃိ, လီၤတံၢ်လီၤဆဲးအဃိ, နကဲခိၣ်နၢ်ဂ့ၤအဃိန့ၣ် နကဘၣ်သးပာ်လီၤ. ယ့လး, နကဲပှၤသုးက့လွံၢ်ဒီး နတၢ်သးဆးတအိၣ်, နက့ၤမၤနၢၤကဒါပှၤသုးက့လွံၢ်, ဟါ ဖိလံ, နကဲထီၣ်သုးက့ခိၣ်ဒီး နတကျိၤနတကျါ နတသ့ၣ်ညါ နတပာ်ကဲတၢ်နီတမံၤမံၤ, တၢ်ပၢတၢ်ပြး နတသ့ၣ်ညါတၢ်န့ၣ် နသ့ၣ်ညါလၢနကအိၣ်လၢယိၤကီၢ် နကဖျဲလီၤတၢ် မၤသံကဘၣ်ကမျၢၢ်ခဲလၢာ်ယဲန့ၣ်ဧါ, နကဒိးကဲထီၣ်ဝဲဒၣ်ဟၢသုးက့လွံၢ်လၢအဝဲဒၣ်ဟၢပကတဲလဲၣ်, ဘျံးတဝဲၢ်န့ၣ် လၢသဖၣ်ဆါ, ညီဘၣ်, နဝၤတညီဘၣ်, သုးခိၣ်အဲၣ်ခွံမ့ၢ်အိၣ်မူဒံးဖဲန့ၣ်န့ၣ် တညီဘၣ်လၢနဂီၢ်န့ၣ်နီၤ, နမ့ၢ်ဘူၣ်တၢ်န့ၣ်မး, ဖိလံ, စံၣ်လီၤဒုးတၢ်န့ၣ်ကစၢ်န့ၣ် စံၣ်လီၤလဲၤထီၣ်ယသးသုးခိၣ်အဲၣ်ခွံန့ၣ် ကကန့ၣ်မး နကကက့ၤပိာ်ဖိဆဲးခံအချ့ချ့, ဖိလ့ နတၢ်သ့ၣ်ညါတၢ်သ့ၣ်ခိးလၢလဲၣ် နခိၣ်နူာ်ကိးပူၤလဲၣ် နကကဲထီၣ်ဘၣ်သုးက့ခိၣ်န့ၣ်, နလီၢ်ကီၢ်မၤဟးဂီၤဘျံးတဝဲၢ်တၢ်အိၣ်မူ, နလီၢ်ကီၢ်မၤဟးဂီၤသုးခိၣ်အဲၣ်ခွံအတၢ်ကရၢကရိ, ယသ့ၣ်ညါခဲလၢာ်. နၤန့ၣ်နမနၤ နတနာ်လိာ်သုးခိၣ်အဲၣ်ခွံဘၣ်လၢညါခါလံၤလံၤလီၤ. တမျၢ်, နသုကိးလၢတမျၢ်န့ၣ် ဒုးအိၣ်ထီၣ်လၢသရိာ် နသုကိးလီၤသုသးလၢ KNU ကရၢဒီကလုာ်စၢဖှိၣ်ကရၢသုပျုၢ်, မတဂၤမးသုတၢ်အိၣ်မူန့ၣ် ကညီဒီကလုာ်စၢဖှိၣ်ကရၢကတူၢ်လိာ်သုဘၣ်, နဝါ ဟ့ ကညီဒီကလုာ်, ဒဲမုၣ်ဘျံးတဝဲၢ်ဟဲလံနီၤ, ဒဲမုၣ်ကီၢ်ရ့ၣ်ဘျံးတဝဲၢ်, ဝဲဒၣ်ပတဲလၢကညီဒီကလုာ်စၢဖှိၣ်ကရၢ မတဂၤမးတူၢ်လိာ်သုဘၣ်လၢကညီဒီကလုာ်စၢဖှိၣ်ကရၢလၢသုတၢ်အိၣ်မူဘၣ်အသံ, သုဂဲၤထံရူၢ်ကီၢ်သဲးလၢဘၣ်အသံ, ဂဲၤထံရူၢ်ကီၢ်သဲးတကဆှီဘၣ်. မတၤကတူၢ်လိာ်သုလဲၣ်လၢ KNU ဒီကလုာ်စၢဖှိၣ်ကရၢ, ပှၤကညီလၢမၤသကိးလၢပယီၤသုးဒုၣ်ဒါန့ၣ်ယါ, KNU ဒီကလုာ်စၢဖှိၣ်ကရၢ မတၤမးတူၢ်လိာ်သုဘၣ်, တဲလီၤဂ့ၤလီၤသုသးတဂ့ၤ, မ့ၢ်တဲသုန့ၣ်ကဆါခီလီၤလီၤလီၤနီၤ. အဝဲဒၣ် ဒဲမုၣ်ကီၢ်ရ့ၣ်ဘျံးတဝဲၢ် မတဂၤမးတူၢ်လိာ်နၤလၢကီၢ်ရ့ၣ်ဘျံးတဝဲၢ်အပူၤဘၣ်, နီၢ်ဖီလာ် ကညီဒီကလုာ်စၢဖှိၣ်ကရၢ လၢဃုလၢဖိဒံဖိသၣ်တတူၢ်လိာ်နၤဘၣ် နီၢ်ဖီလာ်. ပှၤကညီလၢမၤတၢ်ဒီးသုးမီၤစိရိၤန့ၣ်မး, ကညီဒီကလုာ်စၢဖှိၣ်ကရၢကိးလီၤအသးန့ၣ်မး, လံၣ်အီၣ်က့ၤအကညီဒီကလုာ်စၢဖှိၣ်ကရၢ, လံၣ်အီၣ်က့ၤတၢ်ဂဲၤထံရူၢ်ကီၢ်သဲးလၢအဘၣ်အၢကတၢၢ်လၢဟီၣ်ခိၣ်တဖျၢၣ်အချၢ ပှၤကညီအခိၣ်အနၢ် ကနၣ်တမုာ်ဘၣ်ပမၤတဘၣ်ဘၣ်, ပတဲတၢ်မ့ၢ်တၢ်တီ. ကၠီအဲၣ်နၤ, ပှၤသုးဖိသံခံဂၤလၢသုသုးက့ပူၤန့ၣ်, ဃုသ့ၣ်ညါတထံၣ်မး ကၠီအဲၣ်နၤ, ဖဲလၢန KIC တခါန့ၣ် ယဘၣ်သးသ့ၣ်ညါလံပှၤသုးဖိသံခံဂၤန့ၣ်, ခးသံလီၤသးခီဧါ. ပှၤခးသံအီၤဧါ, မတၤတဂၤခးသံလဲၣ်, ဒုးသ့ၣ်ညါက့ၤအမိၢ်အပၢ်, မၤဘူၣ်မၤဘါထီၣ်က့ၤ, တၢ်သ့ၣ်ညါတၢ်သ့ၣ်ခီတၢ်တမံၤမးတအိၣ်ဘၣ်. ဝဲပကတဲဒၣ်ကဲကဲအံၤလီၤ, ဘၣ်မနုၤဃိသးလဲၣ် ပတဲတၢ်မ့ၢ်တၢ်တီ. ပှၤသုးဖိခံဂၤန့ၣ်သံကဘိကန့ၢ်တနွံလံ, တနွံလံဧါ သုဆိကမိၣ်. မတၤအမံၤယဲလဲၣ်ဘၣ်တတဲဘၣ်, သုးရ့ၣ်သုးက့သုးဒ့ ဟဲတၢ်လီၢ်ဖဲလဲၣ်ဘၣ်တတဲဘၣ်. သုက့ၤဆိကမိၣ်မးနီၤ, KNU ခိၣ်နၢ်န့ၣ် မၤသံတၢ်န့ၣ် မၤဘံၣ်မၤဘၢတၢ်လဲၤလဲၤလီၤ. နမၤတၢ်ဂ့ၤတၢ်ဝါတဘူၣ်ဘၣ် နအိၣ်လၢအဝဲသ့ၣ်စုကိးပူၤ. နအိၣ်ဝဲလၢအဝဲသ့ၣ်စုဖီလာ် နမၤတၢ်ဂ့ၤ, ဟါ, မုၢ်ဆ့ၣ်ထီၣ်နကိာ်ဘိလီၤမး, မုၢ်ဆ့ၣ်ထီၣ်ပှၤကတဲလၢနအယိၤကၠီတဲာ်သံ, မုၢ်ဆ့ၣ်ထီၣ်ပှၤကတဲလၢနဟးကၠီဒီဆဲးဘၣ်ကဒါနၤ, နလဲၤအိၣ်ဖှိၣ်နဟးက့ၤနလီၤမၢ်ပ့ၤ, ပှၤတဲလၢနဟးနဖျိး, ပှၤတဲလၢနတၢ်ဆါထီၣ်နဟးလီၤမၢ်, တၢ်တဲတဒူၣ်န့ၣ်မး, တၢ်ပျုၢ်တၢ်တဲ နမ့ၢ်တနာ်ယၤဘၣ်န့ၣ် သုးခိၣ်ကျၢၢ်နဒါန့ၣ် မ့ၢ်အိၣ်န့ၣ်လၢ KNU တၢ်ပၢတၢ်ပြးအပူၤန့ၣ် လီၤမၢ်လၢအထုးလံ. နဃုအဃံမးတဘၣ်လၢၤဘၣ်, ခဲခဲပိာ်ထီၣ်လီၤမၢ်, အဝဲဒၣ် အိၣ်ဖျဲၣ်ထီၣ်ဝဲဒၣ်လၢသီတဘျီလံ. သုက့ၤဆိကမိၣ်ဝဲ, မၤတၢ်ဂ့ၤတၢ်ဂ့ၤ, ခိၣ်နၢ်တနီၤနီၤန့ၣ် အဝဲသ့ၣ်မၤဝဲယဲအံၤ ဖဲကဲသုးဖိခါန့ၣ် ကနး, ထီၣ်ဆၣ်တဖီ ကနး, ခံဖီ ကနး, သၢဖီ ကနး, ထီၣ်တုၤလၢဒုးယၤခိၣ်ဘျီဒုး, ပှၤဟဲသွံလီၤန့ၢ်မတၤဒုးလၢသ့ၣ်ညါဝဲလၢခိၣ်နူာ်ကိးပူၤန့ၣ်, ပှၤဟဲသွံန့ၢ်ထူဧါ, စ့ဧါ, ခိၣ်နၢ်မၤတၢ်လၢပယီၤသ့ၣ်တခဲလၢာ်, တၢ်ခိၣ်နၢ်မ့ၢ်အီၣ်ဘၣ်တပီၢ်, အီၣ်ဘၣ်လံဒီးဖဲန့ၣ်ခံဘး ခိၣ်နၢ်မ့ၢ်အီၣ်ဘၣ်ဖဲန့ၣ် 20, အအီၣ်ဘၣ်လံဒီးဖဲန့ၣ် အဝဲဒၣ်တဘးပၢၤ. အဃိန့ၣ် တၢ်ဂ့ၢ်တၢ်ကျိၤလၢအဝဲသ့ၣ်မၤဝဲခဲခဲအံၤန့ၣ် တပီၢ်ထီၣ်ဘၣ်န့ၣ် တၢ်ဂ့ၢ်မနုၤလဲၣ်. ပှၤတဲအၢ နခိၣ်နၢ်လၢအဒိၣ်န့ၣ်မၤလၢယဲန့ၣ်ဒီး, ဝဲဒၣ်ပှၤဒုး ပဘၣ်ဟုအိၣ်ခိးလၢ အဝဲ ခိၣ်နၢ်တၢ်နဲၣ်လီၤလီၤ. တအီၣ်ဘၣ်ပိာ်ဝဲခံဘၣ် နမ့ၢ်ပာ်အသးလၢနမၤတၢ်လၢနထံကီၢ်ဒီးပှၤကလုာ်အဂီၢ်တဲာ်တဲာ်မ့ၢ် နကအိၣ်ခိးပှၤဟးတဲကြီတၢ်ဝဲလဲၣ်. အဃိန့ၣ် က့ၤဆိကမိၣ်ကဒါ အလီၤနံၤတပှၢ်လီၤ ပှၤတဒူၣ်အံၤတဲဒၣ် ဒုးတဒူၣ်န့ၣ်ဒုးလဲလိာ်. ခဲခဲအံၤန့ၣ် ပနၢ်ဟူဘၣ်လၢ သုးခိၣ်ဒးဘီသ့ၣ်အိၣ်တကပၤ တဟ့ၣ်လီၤကဒါလဲၤခါတီၤဘၣ်န့ၣ် ပှၤကဟဲထီၣ်ကဒါ, ပယီၤကဟဲထီၣ်, BGF ကဟဲထီၣ်မ့ၢ်ဧါ, ဆူၣ်ထီၣ်ကဟဲမၤဆူၣ်ထီၣ်ကဒါတၢ်ဒုးမ့ၢ်ဧါ. အံၤပပှၤသုးဖိန့ၣ်မ့ၢ် ကသံကလီလီၤလီၤ ပှၤမ့ၢ်ဟဲစၢၤလီၤ ကျိဖးဒိၣ်ဧါမတၤဒုလဲၣ်န့ၣ် ဘၣ်ဆၣ်သနာ်က့ ပလဲၤန့ၢ်လဲၤခါတီၤတခါလီၤန့ၣ် တမ့ၢ်လၢပှၤခ့ပှၤထံကီၢ်ယံၤဘၣ်. ပထံပကီၢ်တန့ၢ်ဒံးကံဘၣ်. ပှၤတဟ့ၣ်ပှၤတၢ်သဘျ့ကံဘၣ်. က့ၤဆိကမိၣ်ကဒါဝဲ. မ့ၢ် online န့ၣ်ဂ့ၤလီၤ. မ့ၢ် online န့ၣ်ဂ့ၤလီၤ. တဘၣ်နီတမံၤမံၤဘၣ်. ပလဲၤဖီၣ်ဟုလိာ်သးလီၤသ့လီၤ ဘၣ်မနုၤအဃိသးလဲၣ်. ပကျိၣ်ပစ့ပဘၣ်န့ၣ် အိၣ်လၢဝ့ၢ်တကူၣ်. ပမ့ၢ်ခးဝဲသ့ၣ် ပဘၣ်မၤပျီပျါဝဲတၢ်ကဲအံၤ တၢ်ပအီၣ်ဒံးကမျၢၢ်က့ဒံး, ဒီးပအီၣ်ဒံးပထၢဒံးကမျၢၢ်တၢ်ခိတၢ်သွဲဒံး, ဒီးပအၢၣ်လီၤဒံးကမျၢၢ်လၢပဘၣ်မၤတၢ်လၢအဝဲသ့ၣ်ဂီၢ်ဒံး, ပအၢၣ်လီၤဒံးကမျၢၢ်လၢပကမၤန့ၢ်အဝဲသ့ၣ်တၢ်သဘျ့ဒံး. အဃိန့ၣ် ပဘၣ်ဒုးပျီပျါဝဲတၢ်ကဲအံၤန့ၣ် လၢကဒုးန့ၢ်က့ၤတၢ်သဘျ့တတဲာ်ဘျီဒုး ပခိၣ်ပနၢ်တဲက့ၤဝဲကဲကဲလီၤ. ပှၤဒၣ်န့ၣ် ပှၤအီၣ်လၢကဘီယူၤ, ပှၤန့ၣ်အီၣ်လၢကျိဖးဒိၣ်, ပမ့ၢ်မၤသပှၢ်လီၤညီန့ၣ် ပှၤခဲတုၤလီၤကျိဖးဒိၣ်ဖဲန့ၣ် ကဘီယူၤဖဲန့ၣ် မတၤဒ်ဖဲန့ၣ် ပထံဖိကီၢ်ဖိကဘၣ်ကီဘၣ်ခဲ, လၢအထံဖိကီၢ်ဖိဘၣ်ကီဘၣ်ခဲ ပှၤနံၣ် 70 ဘျဲၣ် 100 ဘျဲၣ် ခဲဝဲဒၣ်ဘၣ်. တၢ်နထံဖိကီၢ်ဖိတမ့ၢ်ဘၣ်ကီဘၣ်ခဲခဲခဲအံၤယဲၢ်, မၤဝဲပဖျၢၣ်သးတဘျီ မ့ၢ်သံသံဝဲတဘျီဃီ, မ့ၢ်ဘၣ် မ့ၢ်ဟးမ့ၢ်လဲၤလၢမ့ၢ်အီၤလဲၤအိၣ်ဘျီ မ့ၢ်အီၤလဲၤလဲၤဒိးနဲၣ်ဝဲသ့ၣ်တၢ်လူၤဝဲ ကျိချံကျိဝၢ်လီၢ်န့ၣ်မး, အအံၤပတၢ်အိၣ်ဒ်အံၤ ပတၢ်ဝဲပျးလၢကျိဖးဒိၣ် ဝဲပျးလၢတၢ်ဆဲးကါ ဝဲပျးလၢကဘီယူၤကွံာ်လီၤတၢ် ဝဲပျးလၢဝဲဒၣ်လဲၤလဲၤဘျီဒုး, အဝဲသ့ၣ်ပျံၤအီၣ်တၢ်လံ, ပှၤပမ့ၢ်မၤဖးဒိၣ်ဘၣ်ညီဒုး, အဝဲဒၣ်ပစ့အိၣ်လၢဝ့ၢ်တကူၣ်တဒူၣ်န့ၣ်ဒုး ပှၤမ့ၢ်ပ့းဝဲပဘၣ်ဒီး ပထုးတန့ၢ်လၢၤဘၣ်. အဝဲဒၣ်ကၠီတီနံတဲဝဲဒၣ်မး, ပထုးတန့ၢ်လၢၤဘၣ်, ပမၤညီပပျးတဘူၣ်ဘၣ်, ပဘၣ်မၤပျီပျါတၢ်မၤယဲၢ်သီဒီးလၢပှၤထီၣ်က့ၤအံၤလီၤ. KNU NCA ခိၣ်နၢ်တၢ်အိၣ်မူ, အဃိန့ၣ် လၢ KTLA တၢ်ဆၢထၢၣ်ဝဲန့ၣ် အဝဲသ့ၣ်ကဘၣ်တြီဝဲဒၣ်လၢတၢ်ဂ့ၢ်မနုၤလီၤ. အဝဲသ့ၣ်န့ၣ်ကျိၣ်စ့အိၣ်လၢအဝဲဒၣ်ဝ့ၢ်တကူၣ်ပူၤတီဒူၣ်, ကဲသိးဖီဒိၣ်သ့ၣ်, ယၤနၤသ့ၣ်, ကၠီအဲၣ်နၤသ့ၣ်, ကၠီနံၤသ့ၣ်, မ့ၢ်ဧါ, ဝံၤန့ၣ်အိၣ်ဒံး အဝဲ ရီစၢၤခ့သ့ၣ်, ကၠီတီနံၤ, ပှၤတဒူၣ်ဝဲန့ၣ် အဘၣ်အိၣ်လၢဝ့ၢ်တကူၣ်, နဃ့ဝါခွဲး သုမ့ၢ်တနာ်ယၤ သုလဲၤဃ့ဝါခွဲးလၢကၠီတီနံၤအိၣ်လၢအဝဲဒၣ်, အဝဲကွဲၤထူဝ့အိၣ်န့ၣ်, ယကလဲၤတုၤလီၤဘိလၢဝ့ၢ်တကူၣ် ဘိကတူၢ်လိာ်နၤ, ညီဘၣ် ဟဲလီၤဝဲသးသမူနီၢ်ခံဂၤသၢဂၤ ကလဲၤတုၤလီၤတၢ်လၢဝ့ၢ်တကူၣ်လၢဘိန့ၣ်, တဟ့ၣ်နၤခွဲးနီတဘျီဘျီ, စံးဘှါယအိၣ်ဖဲန့ၣ်, သုတနာ်ယၤဘၣ်န့ၣ် သုဃုပျးစါ, တၢ်ဒုးတၢ်ယၤလၢပှၤတဲလၢပှၤဒုးလီၤပယီၤဖိတဖျၢၣ်ဘၣ်တဖျၢၣ်တဖျၢၣ်ဘၣ်တဖျၢၣ် ယကတဲနၤ, သုးက့တၢ သုးက့ခံ သုးက့သၢဒုးလီၤဖိတဖျၢၣ်ဘၣ်တဖျၢၣ် ယကတဲနၤ စကဲမူကတဲသု. KNU KNLA ခိၣ်နၢ်သ့ၣ်တဖၣ်လၢမၤသကိးလၢပယီၤသုးမီၤစိရိၤန့ၣ်, သုဒုးဆူၣ်ထီၣ်ဝဲတၢ်, အကကိးသုလီၤတဲဖိယဲၢ်, ဟဲက့ၤလီၤကဒါ, ဆိးကဒါသုခံ, လဲၤထီၣ်ဆူၣ်တၢ်တဂ့ၤနီၤ, ကတဲပျံၤပျးအပျဲၢ်, ပှၤအိၣ်လၢအဝဲသ့ၣ်စုတဖျၢၣ်လၢပှၤသိးကဒါသးဒီး, ယကတဲနၤ, ကမၤအီၣ်တၢ်ပၢၢ်ဆၢ, ဂဲၤတၢ်ပၢၢ်ဆၢ, အဝဲဒၣ်ထံရူၢ်ကီၢ်သဲးလၢအဘၣ်အၢကတၢၢ်လၢဟီၣ်ခိၣ်တဘ့ၣ်အချၢလၢအဝဲဒၣ်ဟ ပကတဲလဲၣ် တစိၤလၢသးအံၤလၢပှၤဂဲၤထံရူၢ်ကီၢ်သဲးအဘၣ်အၢကဲသိးဒီး ဘိကၠီနံၤသ့ၣ် ကွဲၤထူဝ့သ့ၣ် ပဒိၣ်အဲၣ်နၤသ့ၣ် ယၤနၤသ့ၣ် မူဂ့ၤသ့ၣ် တၢ်အိၣ်မူသ့ၣ်တဖၣ်အံၤန့ၣ်မး ဖိလ့ကၠီ ဖိလ့ကၠီလၢအထီၣ်သ့ၣ်ဒူၣ်န့ၣ် တအိၣ်ဘၣ်. ပှၤတဒူၣ်ဝဲန့ၣ် ပှၤဘၣ်အၢကတၢၢ်လၢဟီၣ်ခိၣ် အဝဲဒၣ်ဟပှၤကညီဖိဒီကလုာ်စၢဖှိၣ်ကရၢ ပှၤတဒူၣ်ဝဲန့ၣ်မး ကဲပှၤဘၣ်အၢကတၢၢ် ဂဲၤထံရူၢ်ကီၢ်သဲးလၢဘၣ်အၢကတၢၢ် ကူၣ်အၢကူၣ်သီတၢ်ကတၢၢ် ကစၢ်ပှၤကလုာ်အီၤတက့ၤမၤသံကဒါ သုမ့ၢ်သုက့ၤကွၢ်ကဒါခဲခဲအံၤ, သုဟးဘၣ်လၢ state တဘ့ၣ်ဘၣ်တဘ့ၣ်တဘ့ၣ်ဘၣ်တဘ့ၣ်န့ၣ်, ခိၣ်နၢ်လၢအဂ့ၤတဒူၣ်န့ၣ် ဟဲကီၢ်ချၢလၢာ်လံ. ခိၣ်နၢ်လၢအဂ့ၤတဒူၣ်န့ၣ် တအိၣ်ကဒါလၢန့ၣ်လၢၤဘၣ် သ့ၣ်ညါဝဲဒၣ်တၢ်ကမၤအသးဒ်လဲၣ်. သ့ၣ်ညါဝဲ ပထံပကီၢ် ပခိၣ်နၢ်မၤတၢ်ဒ်န့ၣ် ပန့ၢ်တၢ်သဘျ့တန့ၢ်ဘၣ်. ပခိၣ်နၢ်အိၣ်မူဒ်န့ၣ် ပမၤနာ်က့တၢ်ပၢၢ်ဆၢန့ၣ် အဘျုးတအိၣ်လၢၤဘၣ်. တီၢ်ထီၣ်ကီၢ်ချၢဒီဒူၣ် အနီၢ်ကီၢ်ပှၤတဒူၣ်ဝဲန့ၣ် တဘၣ်သးဟဲကီၢ်ချၢဘၣ်. ဘၣ်မနုၤအဃိသတးလဲၣ် သးအိၣ်တၢ်ပၢၢ်ဆၢ, ဒီးစးထီၣ်လၢသုးခိၣ်ကျၢၢ်နဒါဆၢထၢၣ်အံၤနာ်က့န့ၣ် ပှၤတဒူၣ်ဝဲန့ၣ်လီၤဆီၣ်ထွဲမၤစၢၤသုးခိၣ်ကျၢၢ်နဒါ သ့ၣ်ညါဝဲဒၣ်လၢအီၤတၢ်ကရၢကရိတခါအံၤန့ၣ် ကမၤနၢၤက့ၤတၢ် တၢ်ကရၢကရိတခါအံၤန့ၣ် ကဒုးက့ၤသုးမီၤစိရိၤ လၢပတၢ်ကရၢကရိတခါအံၤလီၤဝဲဒၣ်န့ၣ် အဃိန့ၣ် အဝဲသ့ၣ်ဆီၣ်ထွဲဝဲ ပှၤတဒူၣ်န့ၣ်လီၤဆီၣ်ထွဲ KTLA မ့မ့ၢ်လၢ KNLA န့ၣ် အဝဲသ့ၣ်သးတဆူၣ်လၢၤဘၣ်. ခိၣ်နၢ်တဒူၣ်န့ၣ် အိၣ်လၢပယီၤကျါလၢာ်လံ လဲၤဖီၣ်ဟုလီၤသးလၢပယီၤ လဲၤနၢမူလီၤသးလၢပယီၤ အကိာ်ဘီဒီးအဲၣ်ပှၤကလုာ်အခံအီၣ်ဒီးန့ၣ်ပယီၤ ပှၤတဒူၣ်ဝဲန့ၣ် မ့မ့ၢ်တဲနၤဆါ ဘၣ်ဆၣ်သနာ်က့န့ၣ် ပဘၣ်တဲမးဝဲသ့ၣ်ကနၢ်ဟူ တၢ်လၢကညီဒီကလုာ်စၢဖှိၣ်ကရၢန့ၣ် ဘၣ်တၢ်ဒုးအိၣ်ထီၣ်လၢအနံၣ်ဘၣ်အနံၣ် တၢ်တဂုာ်ကျဲးစၢးအီၤလၢအဂ့ၤကတၢၢ် ကၠိသ့ၣ်တဖၣ် ကီၢ်သူလ့ၤကၠိမ့ၢ်ဂ့ၤ, ကၠိခဲလၢာ်လၢဒိခါသဲးပူၤမ့ၢ်ဂ့ၤန့ၣ်, ယကတဲသု, ပှၤဒုးအိၣ်ထီၣ်ဝဲကီကီခဲခဲလီၤ. ခိၣ်နၢ်ခဲခဲန့ၣ် ဟံးန့ၢ်က့ၤ credit လၢခိၣ်နၢ်လၢအလဲၤပူၤကွံာ်သ့ၣ်တဖၣ်အတၢ်ဖံးတၢ်မၤဘျီဒ်န့ၣ် တဲဒၣ်လၢပမၤ, သုထံၣ်ယၤပဒုးအိၣ်ထီၣ်တၢ်တခါအံၤ, သုထံၣ်ယၤပဒုးအိၣ်ထီၣ်တၢ်တခါအံၤ, တၢ်တဒူၣ်န့ၣ်မ့ၢ်တအိၣ်ထီၣ်ပာ်လၢခိၣ်နၢ်လၢအပူၤကွံာ်သ့ၣ်တဖၣ်ဘၣ်န့ၣ်, ဘိကအိၣ်တယုၢ်, သုမ့ၢ်တနာ်ယၤဘၣ်န့ၣ်မး ယကစၢ်လီၤပျးကီးလၢသုမဲာ်ညါဒံး. တၢ်လၢဝဲသ့ၣ်မၤဂ့ၤဝဲ, ကွၢ်ကီၢ်ဘျံးကီၢ်ရ့ၣ်ဘျံးတဝ့ၢ်, ကမျၢၢ်ထံဖိကီၢ်ဖိဘၣ်ဖှီၣ်ဘၣ်နး, ဆ့ယိတဖျၢၣ်ဖျၢၣ်, တၢ်ဆါဟံၣ်တအိၣ်ဖျၢၣ်ဖျၢၣ် အိၣ်ပယီၤကၠိ ဒ်သိးဒီးအဖိသ့ၣ်တဖၣ်ကထီၣ်ဘၣ်ကၠိမိၢ်မိၢ်နီၢ်နီၢ်, ကထီၣ်ဘၣ်ပယီၤကၠိမိၢ်မိၢ်နီၢ်နီၢ်န့ၣ် အဝဲသ့ၣ်ဘၣ်သးမၤဖျိးဝဲ KTLA ဘၣ်မနုၤအဃိသတးလဲၣ်, တအဲၣ်ဒိးဝဲတၢ်ဒုးတၢ်ယၤလၢကီၢ်ရ့ၣ်ဘျံးတဝ့ၢ်အပူၤဘၣ်. ဒီးမူကျိၤဝဲၤကွာ်သ့ၣ်တဖၣ်န့ၣ် သုတဟးဂီၤတဂ့ၤန့ၣ် ဘၣ်သးမၤဖျိးဝဲ KTLA, မၤဖျိးဒီးတမၤဖျိးလၢအတၢ်သးကဆှီယံၤဘၣ်, မၤဖျိးလၢတၢ်ဘၣ်အၢဘၣ်သီ ဟးဖီၣ်လၢပှၤဖိပှၤမါ, ဟးဆဲးလၢဘိးဘၣ်ဒိဘၣ်ထံးကမျၢၢ်, ဟးမၤလီၤပှီၢ်လၢလၢဟၢ KTLA အတၢ်အိၣ်တၢ်ဆိးလီၢ်န့ၣ် သုကန့ၢ်သုထံသုကီၢ် န့ၢ်ပှၤသံလၢာ်လံန့ၣ် သုဆိကမိၣ် သုဂဲၤဒၣ်ဝဲန့ၣ်မး, ဖိသၣ်တၢ်ဂဲၤ, ဖိသၣ်န့ၢ်ခံနံၣ်တၢ်ဂဲၤလီၤ. တၢ်ဘၣ်အၢဘၣ်သီကစၢ်တဒူၣ်န့ၣ်, ကၠီၤဖိလ့န့ၣ်ရၤကတၢၢ်လီၤဟီၣ်ခိၣ်ချၢ, ကၠီၤဖိလ့န့ၣ်သုး ကီၢ်ရ့ၣ်ဘျံးတဝ့ၢ်န့ၣ် တချုးလၢသုမၤသံသုးမုၢ်သံဘိနီတဂၤဘၣ်န့ၣ်မး ကူၣ်သံဖဲကၠီၤဖိလ့န့ၣ်, ကၠီၤဖိလ့တဂၤန့ၣ် မ့ၢ်သံန့ၣ် သုအိၣ်မူဘၣ်ဂ့ၤဂ့ၤဝါဝါ သုတၢ်ပၢတၢ်ပြးလၢကီၢ်ရ့ၣ်ဘျံးတဝ့ၢ်အပူၤန့ၣ် ကဂ့ၤထီၣ်ထဲလဲၣ်. ကၠီၤဖိလ့တဂၤဝဲန့ၣ် နးကတၢၢ် အၢသံဃိၣ်သံကဲသိးအပၢ်အီလ့ဘၢၣ်န့ၣ်လီၤ. တၢ်အိၣ်မူဒီးဘၣ်အၢတဘၣ်ဘၢၣ်န့ၣ် မုၢ်နၤခီမုၢ်နၤခီမံနမံမီၢ်တၢ်မုာ်ဒၣ်ကစၢ်နၤဒံး, ယဆိကမိၣ်နမံမီၢ်တၢ်နမုာ်လၢၤဘၣ်အံၤ. မ့ၢ်ပဒိၣ်အဲၣ်နၤတဂၤန့ၣ် အမံန့ၣ်ဘၣ်အီညီပဲမံၤတအိၣ်ဘၣ်သုဆိကမိၣ် ပှၤတဲ COVID ခံဘျီတဘျီကဟဲလီၤ, တဟဲလီၤနီတထံၣ်လၢၤဘၣ်. မ့ၢ်ဟဲလီၤန့ၣ် ယကလဲၤကွံာ်လီၤဖဲသုးက့လွံၢ်သုးရ့ၣ် 10 အပူၤန့ၣ် လၢကၠီၤဖိလ့ဟံၣ်ဖီခိၣ်န့ၣ် လၢဘီကၠီနံၤအဝဲဟံၣ်ဖီခိၣ်န့ၣ် ယန့ၣ်မးအီၣ်သံဝဲဒီးဝဲယဲန့ၣ် ဘီၣ်လၢအဘၣ်ကူၣ်သံအဘၣ်ခးသံ တၢ်ခိၣ်နၢ်ဒီးအဘၣ်ဆၢသံမးတဘၣ်ဘၢၣ်န့ၣ် အခီပညီအိၣ်မူနာ်က့လုၢ်ဘှံးတအိၣ်လၢၤဘၣ်. တဲတဂ့ၤ, ပှၤကကန့ၣ်တဒူၣ်န့ၣ် နဆၢသံဆၢသံယၤ, လၢနတသ့ၣ်ညါဒံးဟၢအဝဲဒၣ်ဘၣ် အဝဲသံဒၣ်ရဲၣ်န့ၣ်န့ၣ် တလိၣ်ကသံၣ်နီတတိၢ်ဘၣ် ကျိချံနီတတိၢ်ဘၣ်. ပှၤတဒူၣ်ဝဲနတဲအဂ့ၢ်န့ၣ် နသးဘၣ်ဒိနသးအၢ Motherfucker. အဃိန့ၣ် ပှၤကညီလၢမၤသကိးလၢသုမး သုဘၣ်သးဒုးဒၣ်သုထံသုကီၢ်ဧါ, KNLA ဖိ KNDO ဖိ, ပှၤကညီလၢအဲၣ်အပှၤကလုာ် KTLA ဖိ, DKBA, သုဘၣ်သးန့ၢ်ဒၣ်သုထံသုကီၢ် ပပျီစဲးဧါ. သုကီၢ်သုနၢ်လၢမၤသကိးလၢသုးမီၤစိရိၤန့ၣ် ရှဲဝဲခဲလၢာ်, သုရှဲမ့ၢ်လၢာ်မးသုကမၤန့ၢ်, သုရှဲတလၢာ်ဘၣ်န့ၣ်ဧါ. သုခ့လီၤသုထံသုကီၢ်ဖဲန့ၣ် သုခ့လီၤသုသးသမူဖဲန့ၣ် အဘျုးအဖှိၣ်တအိၣ်ဘၣ်. မ့ၢ်တဲန့ၣ်မး, ပှၤတဲလၢတဲဆါတၢ်, တဲဒၣ်ဘၣ်နာ်က့အီၤဒီး ပှၤတကဲဘၣ်, မၤတဘၣ်လၢၤဘၣ်. အဃိန့ၣ် ခိၣ်နၢ်လၢမၤသကိးလၢသုးမီၤစိရိၤန့ၣ် သုကဘၣ်ကူၣ်သံအီၤကယီကယီ, မ့မ့ၢ်အသုဘုၣ်သံအီၤသ့ၣ်သ့လီၤ. မ့မ့ၢ်န့ၣ် ဃုန့ၢ်တၢ်ဆါတခါခါလၢအီၣ်ကလိၤပှၤဃံပှၤကွဲန့ၣ် နဝါ ပှၤတဒူၣ်န့ၣ်မ့ၢ်အီၣ်န့ၣ် အသုအဝဲဒၣ် သုမၤတၢ်ပၢၢ်ဆၢတသ့ဘၣ်. သုဘၣ်မၤပျီမၤဆှဲမ့ၢ်မးသုမၤကသ့. နသုထံၣ်ယၤခဲခဲအံၤ ငါလီၤဝဲဒၣ်ပှၤကညီလၢကဘၣ်တဲအၢတဲသီဝဲ ပှၤကညီလၢဆၢထၢၣ်တၢ်မ့ၢ်တၢ်တီ, ငါလီၤဝဲဒၣ်ပှၤကညီလၢ ကဘၣ်မၤလီၤဖးတၢ်, သုထံၣ်ဧါ. ကဲသိးဝါ Facebook သ့ၣ်ဟးမၤလီၤဖးတၢ်သုးက့တဘ့ၣ်ဘၣ်တဘ့ၣ်, ဒီးပှၤကညီဒ်သိးကၠီကရဲဟံရိသ့ၣ်ဟးတဲအၢတဲသီတၢ်ဖဲမုၢ်ကတဲသုန့ၣ်ထံၣ်ဧါ. အဝဲသ့ၣ်န့ၣ်ဟးငါလီၤက့ၤဝဲဒၣ်ပှၤတဒူၣ်န့ၣ်, ကဲသိးဒီးလၢပှၤကညီလၢဆၢထၢၣ်တၢ်မ့ၢ်တၢ်တီသ့ၣ်တဖၣ်န့ၣ် တချုးတုၤလၢဖီတၢၣ်ဘၣ်န့ၣ် လီၤပှီၢ်ကွံာ်ထီၣ်ဝဲ. အဃိန့ၣ် အဝဲသ့ၣ်န့ၣ်ဃုထီၣ်က့ၤဝဲဒၣ် ဟးဂီၤ အဝဲမၢဒုၣ်ဒါသ့ၣ်တဖၣ်န့ၣ် ဂီၤစုဂီၤခီၣ်လၢတၢ်ကဆိးကတ့ၢ်, ကဲသိးဒီးတၢ်ကရၢကရိတဖုဘၣ်တဖုန့ၣ် အဝဲကလီၤဖးထီၣ်ဝဲ, ကဲသိးအဝဲသ့ၣ်ကန့ၢ်ဂံၢ်န့ၢ်ဘါဒၣ်ဝဲ, ကဲကဲန့ၣ်လီၤအဝဲသ့ၣ်မၤတၢ်န့ၣ်, တမ့ၢ်လၢမၤဂ့ၤမၤဝါထီၣ်တၢ်ဘၣ်, ကတဒုးဘၣ်ဒီးအိၣ်တသ့ဘၣ်, ဘၣ်သးဟးခဲဒၣ်, ပှၤဒုးအီၤဒီးတပျဲပှၤဒုးဘၣ်, ဟးဆၢထၢၣ်လၢတၢ်မဲာ်ညါယဲသိးဒီးသးဘုလါ, ပှၤတဒူၣ်ဝဲန့ၣ်အိၣ်မူဒံးအဃိန့ၣ် သုတၢ်ပၢၢ်ဆၢန့ၣ်အယံာ်, ဒီးသုပှၤကလုာ်နာ်က့သံအါထီၣ်, မ့ၢ်တဲသုန့ၣ်ကနၣ်, သုပာ်သးလၢသုအဲၣ်သုပှၤကလုာ်ဒီးသုဖီၣ်ကျိဒီး, ခိၣ်နၢ်တဂ့ၤဘၣ်, ကျိချံလၢာ်တဖျၢၣ်လီၤတဂၤန့ၣ် တုၤလၢခိၣ်နၢ်ဘၣ်ပမၤ ပဘၣ်ဟ့ၣ်ကူၣ်ဟ့ၣ်ဖးက့ၤသုလၢ ကူၣ်သံမၤသံမ့ၢ်ဝဲလဲၣ်. သုမၤတၢ်ပၢၢ်ဆၢဒီးသုခိၣ်နူာ်ကိးဂၤက့ၤ. မ့ၢ်ဧါ, ကနၣ်မုာ်ဧါ, ဘၣ်ကနၣ်ဘၣ်မုာ်အလီၢ်အိၣ် တၢ်တဲတၢ်မ့ၢ်တၢ်တီဝဲ. အအံၤခဲရှင်းပြကဒါတၢ်ဂ့ၢ်တၢ်ကျိၤလၢခီသီတခါ, ဘၣ်ဃးဒီးလၢပှၤ Facebook, ထိၣ်ကံၢ်ဖီ Facebook, ဝဲန့ၣ်နီၢ်ဆဲးတိၢ်အ Facebook, တိတဲကလံၤတိၢ်အ Facebook, ဒီးနီၢ်ထံခုၣ်, နီၢ်ထံခုၣ်တဂၤန့ၣ်, နီၢ်ခုၣ်ထံဧါ, နီၢ်ထံခုၣ်တဂၤန့ၣ်အ Facebook, ဒီးကညီဒီကလုာ်တၢ်ထူၣ်ဖျဲးအ Facebook တဖျၢၣ်, အဝဲသ့ၣ်မ့ၢ်ပာ်လီၤဝဲဒၣ်တၢ်ဂ့ၢ်တၢ်ကျိၤဘၣ်သးတဃာ်ဒီး KTLA, KTLA အတၢ်ဂ့ၢ်တၢ်ကျိၤတမံၤမံၤန့ၣ် ကဲဒၣ်အတၢ်မၤတရီတပါတၢ်တဲအၢတဲသီ, ဒီးတမ့ၢ်တၢ်မ့ၢ်တၢ်တီဘၣ်. အဃိန့ၣ် ယကအဲၣ်ဒိးဒုးကွၢ်သုတၢ်တခါ အဲၣ်ဒိးဒုးကွၢ်သုတၢ်တခါ. ကွၢ်မဲာ်ဆံးအါ ကွၢ်တပှၢ်လၢၤ. အဝဲဒၣ်နီၤ, အဝဲယကဟဲလၢလၢအံၤနီၤ, ဘၣ်ဃးဒီးလၢတၢ်ဂီၤတခါလၢလၢပှၤတဲလၢ သုးခိၣ်အဲၣ်ခွံအပှၤ မၤသံဝဲဒၣ်သရၣ်လၢလၢ လၢလၢအံၤ တိတဲာ် live လီၤယၤဒီးလံနကိးဝဲလဲၣ်, ဖးန့ၣ် အဝဲ ဖးန့ၣ် တိတဲာ် အအံၤတၢ်တကိးတခါအံၤနီၤ. တၢ်ဂီၤတခါအံၤန့ၣ် တိတဲာ်တဲလီၤဝဲဒၣ်လၢ အဝဲဒၣ်ပှၤမံၤတဂၤန့ၣ် ဖီထံခုၣ်နီၤ, ဖီထံခုၣ်အ Facebook မ့ၢ်ဂ့ၤနီၤ, သုကဘၣ်ပလီၢ်သုသးနီၤ. ဘၣ်မနုၤအဃိသးလဲၣ်န့ၣ် ပကတဲလဲၣ်, တၢ်ဂ့ၢ်ဝဲန့ၣ် တမ့ၢ်တၢ်ဂ့ၢ်မ့ၢ်အမ့ၢ်အတီဘၣ်. မ့မ့ၢ်လၢညါခါန့ၣ် ယတဲသုတဘျီလံနီၤ, နီၢ်ဆၢတိၢ်တဲဒၣ်လၢ ပှၤမၤသံသရၣ်ဟဲခုၣ်န့ၣ် အိၣ်လၢ video file, ပှၤမၤသံသရၣ်ဟဲခုၣ်န့ၣ် KTLA ပှၤသုးဖိသၢဂၤ, ပှၤကဲ KTLA သၢဂၤမၤသံသရၣ်ဟဲခုၣ်, ပဖီၣ်န့ၢ်ပှၤသုးရ့ၣ် 10 ဖီၣ်န့ၢ်ဝံၤန့ၣ် မၤသံက့ၤဝဲလံတဲဝဲဒၣ် မၤသံက့ၤဝဲလံ. ဒီးလၢမၤသံက့ၤဝဲလံအတဲဒၣ်န့ၣ် တတဲပျးဝဲဒၣ်ပၢၤကီၢ်ဘၣ်, ပၢၤကီၢ်တသ့ၣ်ညါထွဲဘၣ်, အဝဲသ့ၣ်တဲလီၤလၢ social media ပူၤဒ်န့ၣ်လီၤ. ဘၣ်ဒီးခဲခဲအံၤဒီး မၤသံအီၤသရၣ်ဟဲခုၣ်တဂၤ တမ့ၢ်ပှၤသၢဂၤလၢၤဘၣ်. မ့ၢ်ဒီးလၢပှၤတဂၤလီၤ. သုတဲတၢ်ကစီၣ်န့ၣ်မ့ၢ်တိတဲာ်သ့ၣ် အဝဲဒၣ် သုပှၤတနာ်သုဘၣ်. မ့မ့ၢ်ဘၣ်ဖဲလၢတၢ်တဂၤအံၤကဲသရၣ်ဟဲခုၣ်န့ၣ်, ဒီးပှၤတဂၤအံၤတီၢ်သံတၢ်န့ၣ် အမဲာ်သၣ်ဖျါ, ဒီးပှၤညီလၢကဲသရၣ်ဟဲခုၣ်တဂၤအံၤနာ်က့ သုလဲၤတဲက့ၤပှၤဖိအမါန့ၣ်, ပှၤတဂၤဝဲအံၤန့ၣ် မၤသံသုဟၢနသုဖိသုဝၤ, ဒီးပကဟံးန့ၢ်အရ့ဒ်အံၤဒ် ပှၤဖိအမါကဘၣ်သ့ၣ်ညါထွဲ. သုကဟးတဲလၢ social media ပူၤလၢပှၤမၤသံကဲ တၢ်တမ့ၢ်တၢ်အံၤတမ့ၢ်တၢ်ဂ့ၤလိာ်ကွဲဘၣ်. သုအဲၣ်ဒိးမၤဟးဂီၤ သုတၢ်တိာ်ပာ်လၢသုအဲၣ်ဒိးမၤဟးဂီၤ KTLA အမံၤတခါလီၤန့ၣ်, သုမၤတၢ်ဒ်န့ၣ် အဘၣ်ဒိဘၣ်ထံးဒၣ်ပှၤဖိအမါ ပှၤၡူၢ်ပှၤမျိုးယ့ၣ်. ဘျီသုတဲလၢ သရၣ်ဟဲခုၣ်ဘျီန့ၣ် သုးခိၣ်အဲၣ်ခွံအပှၤမၤသံဝဲ သုးခိၣ်အဲၣ်ခွံမၢလီၤဝဲ, တၢ်လၢသုးခိၣ်အဲၣ်ခွံန့ၣ် အတၢ်ဘၣ်ဂံာ်ဂူာ်လၢသရၣ်ဟဲခုၣ်တအိၣ်ဘၣ်. ယအဲၣ်ဒိးတဲသုဒ်န့ၣ်, သုအဲၣ်ဒိးတဲလၢတၢ်တခါန့ၣ် သရၣ်ဟဲခုၣ်ဝဲတီၢ်သံ, တၢ်လၢသရၣ်ဟဲခုၣ်န့ၣ် ပှၤဆၢန့ၢ်ယၤအဂီၤအိၣ်ဒီဂၤ ဆၢထၢၣ်ဒီဂၤ အဝဲဆ့ၣ်နီၤဒိတၢ်ဂီၤလၢအမါအဖျီသးဂီၤမတၤဒ်လဲၣ် အိၣ်လၢယအိၣ်ခဲလၢာ်လီၤ. သရၣ်ဟဲခုၣ်န့ၣ် အတနီၣ်ဖးဒိၣ်ယဲဘၣ်, အနီၣ်ထီအဃဲၤ အခံတခုယဲယဲဘၣ်. တၢ်လၢပကတဲလီၤတၢ်တခါလၢပမ့ၢ်တဲလၢ ပှၤတဂၤအံၤ ပှၤမၤလီၤတံၢ်လီၤဆဲးအိၣ်လၢ video file, လၢညါခါပှၤဟဲဆၢန့ၢ်ယၤတၢ်တဂၤလံ ကဲသိးဒီးလၢယတၢ်ကစီၣ်ကကမၣ်န့ၣ် အဝဲသ့ၣ်ဟဲတဲယၤယဲ ဟဲဆၢန့ၢ်ယၤလၢပှၤမၤသံဝဲဒၣ် ပှၤကညီတဂၤလၢထံကျိနံၤ, ပှၤကညီတဂၤန့ၣ် မၤလီၤသးလၢအညၣ်သူ, ဘၣ်ဒီးပှၤကညီတဂၤန့ၣ် အဖျါလၢအနီၣ်ဖးထီတမးသရၣ်ဟဲခုၣ်ဒံး, အတဲလၢဒ့မုၣ်တၢ်တဂၤအံၤန့ၣ် တဲဒၣ်နထံၣ်ဧါ တဲဒၣ်ပှၤမၤသံသရၣ်ဟဲခုၣ်န့ၣ် တၢ်ဂီၤတခါအံၤ video file တခါအံၤ, အဲၣ်ဒိးဟဲမၤဟးဂီၤယတၢ်ကစီၣ်ဟဲဆၢန့ၢ်ယၤ ယတတဲလီၤဘၣ် တၢ်လၢယၤတၢ်တလီၤတံၢ်ဘၣ် ယတတဲဘၣ်. ယဃုသ့ၣ်ညါတဲအီၤဒ့မုၣ်တၢ်တခါအံၤ ပှၤမၤသံပယီၤတၢ်မဲာ်ချံလၢညါခါဖးယံာ်လံတၢ်ဂီၤတခါအံၤ နထံၣ်ဧါ. လၢတၢ်တခါအံၤ သုတဲလီၤလၢလီၤတံၢ်လီၤဆဲးလၢ သုးခိၣ်အဲၣ်ခွံမၤသံဝဲဒၣ်သရၣ်ဟဲခုၣ်န့ၣ်, သုတဲကျၢပၢၤကီၢ်န့ၣ် သုတဲကျၢက့ၤပှၤဖိအမါန့ၣ် လၢနဖိနဝၤန့ၣ် ကဲကဲအံၤ ပှၤမၤသံမတၤတဂၤမတၤတဂၤ သုဟးဃုသ့ၣ်ညါက့ၤ သုသ့ၣ်ညါတဘၣ်ဘၣ်ဒီး သုကွဲးလီၤပၠးလၢလံာ်လၢလဲၣ်ဒီးအံၤ လဲၤတဲဖျါထီၣ်က့ၤသု, သုအဲၣ်ဒိးတဲဟးဂီၤ KTLA မံၤတခါလီၤန့ၣ် သုဘၣ်ဟး, သုဘၣ်မၤလၢာ်ဂီၤသု, ပှၤတနာ်သုဘၣ်တၢ်ကဲ တၢ်လၢ အဝဲဒၣ်သဲးသ့ၣ်တၢ်လၢ evidence န့ၣ် ထဲထဲအံၤပှၤတနာ်ဘၣ် ပှၤသ့ၣ်ညါလံ. ထိၣ်ကံၢ်ဖီ, ကလံၤတိာ်, ထိၣ်ကံၢ်ဖီ, ကလံၤတိၢ်, ကၠီၤပှဲၤလဲၣ် Facebook သ့ၣ်န့ၣ် ကညီဒီကလုာ်တၢ်ထူၣ်ဖျဲးမ့ၢ်ဂ့ၤ, နီၢ်ခုၣ်ဖီထံခုၣ်တဂၤနာ်က့န့ၣ် အကဲထီၣ်ပှၤဟးမၤထီၣ် fake Facebook လၢအဝဲကဲထီၣ်ကညီ NCA ပှၤ မ့တမ့ၢ်ဘၣ်နာ်က့ မ့ၢ်နီၢ်ဆၣ်တိၢ် Facebook ခဲလၢာ် ပတသ့ၣ်ညါဘၣ်. ဒီးမ့တမ့ၢ်ဘၣ်ဟီဒ်န့ၣ် ကၠီၤတၢ်မ့ၢ်တၢ်တီ Facebook ပတသ့ၣ်ညါဘၣ်. အဝဲသ့ၣ်မၤအီၣ် Facebook နာ်က့န့ၣ် ပှၤမံၤတအိၣ်ဘၣ် အိၣ်ဒၣ်န့ၣ်လၢဟးတဲဆါဘၣ်ညီလီၤ. အိၣ်ဒၣ်တၢ်လၢအပာ်အါထီၣ်ပာ်အီၤလီၤဝဲဒၣ် တၢ်လၢ KTLA မၤကမၣ်ဝဲသ့ၣ်တဖၣ်န့ၣ် ပာ်အါထီၣ်ဝဲယဲန့ၣ်လီၤ. အဃိန့ၣ် အတမ့ၢ်ဘၣ်, အတမ့ၢ် KTLA အမၤဝဲဒၣ်ဘၣ်. အဝဲသ့ၣ်သဲၣ်သ့ၣ်တအိၣ်ကံဘၣ်. ဘၣ်န့ၣ် တဲဒၣ် နသုမ့ၢ်ဘၣ်သးသ့ၣ်ညါန့ၣ် တဲဒၣ် contact ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်လၢညါခါ တဲသီဒၣ် KTLA အတၢ်ကရၢကရိသုနီၣ်ဘၣ်ဒံးဧါ, တဲသရၣ်အကွဲးလီၤသရၣ်အူကွဲးဂ့ၢ် ကွဲးလီၤဝဲဒၣ်သုးခိၣ်ကျၢၢ်နဒါဂ့ၢ်မတၤဒ်လဲၣ်. ပှၤ Facebook ဖျၢၣ်န့ၣ် အဝဲကဲဒၣ် Facebook လၢ ဟးတဲအၢတဲသီတၢ်မၤလီၤမုၢ်လီၤဖးတၢ်လီၤ. အဃိန့ၣ် သုမ့ၢ်လဲၤဒိးန့ၢ်ဘၣ်တၢ်ကစီၣ်ဖဲဖဲန့ၣ်ခီဒ်န့ၣ်, ဝဲန့ၣ်ကဲဒၣ်လၢတမ့ၢ်တၢ်မ့ၢ်တၢ်တီနီတခါခါဘၣ်. ဘၣ်သးတဲအၢတဲသီ KTLA ဘၣ်သးအဲၣ်ဒိးလၢပှၤထံၣ်ကမၣ်ဝဲဒၣ် KTLA ဒ်န့ၣ်လီၤ. အဃိန့ၣ် စကဲမူဘၣ်သးတဲသုဘၣ်ဃးဒီးလၢ Facebook လၢယကိးထီၣ်သ့ၣ်တဖၣ်န့ၣ် ကဲဒၣ်ခဲ Facebook လၢ ဘၣ်သးဆီၣ်သနံးဒၣ် KTLA အဃိန့ၣ် ဟးမၤထီၣ်ဝဲဒၣ်ဟုတၢ်ဂ့ၢ်တၢ်ကျိၤ မ့ၢ်လီၤပှၤညီလၢတဲလီၤတၢ်ကစီၣ်ဘၣ်ဃးဒီးသရၣ်ပှၤမၤသံသရၣ်ဟဲခုၣ်တဂၤအံၤဟီဒ်န့ၣ် ကဲသိးတိတဲာ်သ့ၣ် နီၢ်ဖီလာ်သ့ၣ်တဒုန့ၣ်, မ့မ့ၢ်သုတဲလၢတၢ်မ့ၢ်တၢ်တီတခီဒ်န့ၣ်, တဲလီၤတၢ်လၢသုသုးရ့ၣ် 10 ပူၤန့ၣ် လဲၤဖီၣ်ဒံးပှၤတဂၤဝဲန့ၣ်, ဝံၤန့ၣ်သုမၤဒ်လဲၣ်, ဒီးပှၤဖိအမါသ့ၣ်ညါလံဧါ, ဒီးသုဟံးန့ၢ်ဂ့ၢ်ဝီဒ်လဲၣ်, ပှၤဖိအမါကဘၣ်ကြၢးသ့ၣ်ညါ အိၣ်သုကတဲလီၤမူသုလၢ social media ပူၤသုပျုၢ်ဧါ, တမ့ၢ်တၢ်ဂ့ၤလိာ်ကွဲဘၣ်. လၢပှၤကညီလၢယတဲလၢအမၤသံအီၤဒ်နီၤဒီး စံၣ်လၢာ်လံဘၣ်လီၤ. တၢ်တဒူၣ်န့ၣ်သုတလူၤဖီၣ်, အိၣ်လၢက့ၤတဘူၣ်မၤတၢ်တဘူၣ်နီတမံၤမံၤလၢၤဒီး ပမ့ၢ်တမၤဒီးပစ့ပၠးလီၤပကစၢ်သးဘူၣ်ဝဲ, ပမ့ၢ်တမၤဒီးဘၣ်လိၣ်စံၣ်ဘူၣ်ဝဲလဲၣ်, ပတၢ်ဖံးတၢ်မၤအိၣ်ပမၤပတၢ်ဖံးတၢ်မၤလီၤယၤ. အယဝဲသ့ၣ်ဟးဆီၣ်သနံးဒၣ်သုးခိၣ်အဲၣ်ခွံတဂၤ, သုဝဲသ့ၣ်ဆီၣ်သနံးဝဲတဘၣ်လၢၤဘၣ်အဃိန့ၣ် ဟးဆီၣ်သနံးကြီက့ၤဝဲလီၤ. ဒီးပှၤတနာ်ဝဲသ့ၣ်က့ၤဘၣ်. တၢ်တဲမ့ၢ်လီၤနာ်န့ၣ်ပှၤနာ်လီၤ, တၢ်တဲတလီၤနာ်ဘၣ်န့ၣ် မတၤမးတနာ်ဘၣ်. တၢ်တဲတၢ်ကဲလီၤဘျီန့ၣ် ဟးမၤအီၣ်လၢကရူၢ်ဟးတဲအီၣ်ပှၤဂ့ၢ်ပှၤကျိၤ, ပိာ်ခွါကနၣ်, တိတဲာ်တဂၤန့ၣ် ယကမၢဟံးက့ၤအဝၤ, မၢလုၢ်အီၣ်က့ၤအီၤဒ် အဃိန့ၣ် စကဲမူဘၣ်သးတဲသုန့ၣ် တၢ်ဂ့ၢ်တဟါညါန့ၣ်ပှဲၤလီၤ. ဘၣ်ဃးဒီးလၢ video file လၢပှၤတဲသရၣ်ဟဲခုၣ်လၢကီၤလါဖိမၢလီၤမတၤဒ်န့ၣ်, တမ့ၢ်ဘၣ်. သရၣ်ဟဲခုၣ်န့ၣ် အခံတခုယဲဘၣ်, ဒီးအညၣ်တသူယဲဘၣ်, အနီၢ်တဘီၣ်ယဲဘၣ်. သရၣ်ဟဲခုၣ်န့ၣ်အိၣ်တဖျ့လီၤ. ပတၢ်ဂီၤတၢ်ဖီၣ်အိၣ်လၢအဖျီသးလၢအဖိအမါအတၢ်ဂီၤခဲလၢာ် ကၠီပျီဆၢထၢၣ်ဒိတၢ်ဂီၤလၢထံခံ ထံလီၤဆူမတၤဒ်လဲၣ်ခဲလၢာ်ကၠီပျီလီၤ. အဃိန့ၣ် ကဲသိးနီၢ်ဖီလာ်သ့ၣ်တၢ်ကစီၣ်တဒူၣ်န့ၣ်မး, မ့ၢ်ဘၣ်ဒိ KTLA တၢ်ကရၢကရိဘၣ်လံ, မ့ၢ်ဘၣ်ဒိ KTLA အဝဲဒၣ်အသုးမုၢ်သံၣ်ဘိဘၣ်လံ, ဝံၤလီၤ. တခဲဘၣ်အမ့ၢ်အတီ, ပှၤကညီဖိစၢ်အိၣ်ကဲန့ၣ်တဒူၣ်န့ၣ်, တၢ်ပျုၢ်တဒူၣ်န့ၣ်, တၢ်တလီၤတံၢ်လီၤဆဲးဘၣ်တဒူၣ်န့ၣ်, တၢ်နါစိၤတဒူၣ်န့ၣ် ဒီပုၢ်ဝဲၢ်သ့ၣ်, အဃိန့ၣ် ကနၣ်စကဲမူတၢ်ကလုၢ် တၢ်မ့ၢ်တၢ်တီန့ၣ် ဟဲဖျါထီၣ်ဒီးတၢ်လီၤ တလိၣ်ကိၢ်ဘၣ်. ခဲခဲအံၤန့ၣ် စဲးသွဲးလိာ်သးလၢပှၤသုးရ့ၣ် 10 ယၤ ပှၤသုးရ့ၣ် 12 ယၤ, ပစဲးသွဲးအိၣ်ဒီဒူၣ်. တၢ်တဲလၢပတဲအံၤမးနီၤ, အမ့ၢ်အတီခဲလၢာ်လီၤ. တၢ်တမ့ၢ်တတီပတတဲဘၣ်. ပတဲတၢ်မ့ၢ်ကမၣ်ဘၣ်ဖုးနာ်က့န့ၣ် ပမုၢ်ဆ့ၣ်ထီၣ်ပမ့ၢ်သ့ၣ်ညါက့ၤတၢ်မ့ၢ်တၢ်တီန့ၣ် ပဖျ့ၣ်ကဒါလီၤ. ကဲသိးဒီးပှၤပကမၣ်န့ၣ် ပအၢၣ်လီၤ လံာ်မူဝ့ပူၤ, တတီလီၤ ပျီပျီရှဲရှဲလီၤ. ယကမၣ် ယကမၣ်, ယဘၣ် ယဘၣ်, အ့စ့လီၤ. နီၢ်ဖီလာ်န့ၣ် အသဲးသ့ၣ်တအိၣ်ဘၣ်. နီၢ်ဖီလာ်န့ၣ် မတၤဒုးသဲးသ့ၣ်မးတအိၣ်ဘၣ်. မၢအိၣ်ခိးလၢတလါဘဲ, အိၣ်ခိးတလါဘဲဘျီဒုဒီး ပှၤကညီဖိခးလိာ်သးမ့ၢ်သံဘျီဒီး အတလါဘဲန့ၣ် အသဲးသ့ၣ်ဒုန့ၣ် ယမၢက့ၤသံးလီၤဒၣ်လၢခံပူၤလံ. သဲးသ့ၣ်အိၣ်ဒီးပျးထီၣ်သု, ပမၤတၢ်မ့ၢ်ကမၣ်ဒီး ပမ့ၢ်သ့ၣ်ညါလီၤပသးဆိဒီး ပကနီၤစိးဆိသု, အိၣ်ခိးလၢတလါဘဲ, က့ၤသံးလီၤက့ၤလၢခံပူၤန့ၣ်, နီၢ်ဆဲးတိၢ်ဝဲန့ၣ် တဲတဲသးအံၤန့ၣ်လီၤမး. OK ဒီပုၢ်ဝဲၢ်သ့ၣ်, နၤလၢအဂ့ၤကိးဂၤဒဲး, ယွၤဆိၣ်ဂ့ၤသုကိးဂၤဒဲး, မ်ယွၤကလဲၤတၢ်ဒီးသုကိးဂၤဒဲး, လၢသုတၢ်ဆီၣ်ထွဲမၤစၢၤလၢ KTLA တကပၤ, ဒီးတ တမံၤဂ့ၤတမံၤဂ့ၤ ကိးကပၤဒဲးသ့ဂ့ၤနီၤ, မ်ယွၤ နသုစုလၢဟ့ၣ်တၢ်န့ၣ် မ်ယွၤကဆိၣ်ဂ့ၤသု ဆိၣ်တၢ်ဆိၣ်တၢ်ဘျဲဘျဲဘျီဒီး ဆိၣ်ဂ့ၤ ဆိၣ်ဂ့ၤဆိၣ်ဝါကဒါတၢ်ဒီး မ့ၢ်တၢ်ဆိၣ်ဂ့ၤကဟဲလီၤယၤ, ဟဲလီၤအသးနီၤ ပတဲလၢတၢ်သူၣ်အိၣ်သးအိၣ်လီၤဒုနီၤ. Okay, good night.